တၢ်လၤကပီၤ မ်အအိၣ်ဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢတနံၤညါအံၤ ကစၢ်ယွၤအဘျုးအဖှိၣ်အသးတတုၤလၢပဝဲဒၣ်သ့ၣ်တဖၣ်အဂီၢ်ဘၣ်. ကတဲာ်ကတီၤန့ၢ်ပှၤမုၢ်နံၤဃံလၤ, ကတဲာ်ကတီၤန့ၢ်ပှၤတၢ်မူအသါ, ဒီးဟ့ၣ်စ့ၢ်ကီးပဝဲဒၣ်သ့ၣ်တဖၣ် တၢ်ဆၢကတီၢ်တၢ်ခွဲးတၢ်ယာ် လၢပကအိၣ်သကိးဘၣ်လၢကစၢ်အပူၤ လၢဆၢကတီၢ်ဒ်သိးအံၤအဃိဒီး, တၢ်အဆိကတၢၢ် လၢတနံၤညါအံၤ တချုးလၢပစးထီၣ်ဒံးပတၢ်ဘူၣ်တၢ်ဘါဒီး တၢ်လၢပကမၤအီၤ မ့ၢ်ဒၣ်ပကဟ့ၣ်သကိး တၢ်လၤတၢ်ကပီၤဆူပကစၢ် လၢအမ့ၢ်ကစၢ်လၢအကြၢးဒီးတၢ်လၤကပီၤ, ဒီးပကဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ် ခီဖျိလၢတၢ်ကတိၤဖိလၢအမ့ၢ် နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ, ခံ, သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးလီၤ. ပဆၢဂ့ၤဆၢဝါဘၣ် ဒီပုၢ်ဝဲၢ်မိၢ်ပၢ်ယွၤအပှၤမုၣ်ကိးဂၤဒဲး လၢအိၣ်လၢလီၢ်ယံၤလီၢ်ဘူး အိၣ်လၢတၢ်လီၢ်ကိးတီၤဒဲးသ့ၣ်တဖၣ်, ဃုာ်ဒီးပှၤလၢအဘူၣ်သကိးဘါသကိးတၢ် လၢ YouTube လၢ Zoom သ့ၣ်တဖၣ်ကိးဂၤဒဲး, ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲးဒီး နၤလၢအဂ့ၤကိးဂၤဒဲးန့ၣ်လီၤ. မ်ယွၤလၢအမူဝဲ မ်ယွၤလၢတကဒံကဒါဘၣ်တဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါအလၢပှဲၤ, အတၢ်အီၣ်ကူအီပှဲၤ, အတၢ်ဘၣ်လီၤဘၣ်စးသ့ၣ်တဖၣ်, ဒီးအတၢ်မၤထူၣ်ဖျဲးထီၣ်က့ၤပဝဲဒၣ်သ့ၣ်တဖၣ်အံၤန့ၣ် ကလီၤဘၣ်လၢပဝဲကိးဂၤဒဲးအလိၤထူထူတီၤတီၤတက့ၢ်န့ၣ်, မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးလၢအဆိန့ၣ်လီၤ. တနံၤညါအံၤ မ်ပဝဲကိးဂၤဒဲး ပကပူၤဖျဲးဒီးပကထူၣ်ဖျဲးထီၣ်ကွံာ်လၢကယဲၢ်မ့ၢ်တၢ်စၢဃာ်အကလုာ်ကလုာ်မျိုးမျိုး လၢကစၢ်စိကမီၤ, ကစၢ်အတၢ်ကတဲာ်ကတီၤသ့ၣ်တဖၣ်အဃိန့ၣ်တက့ၢ်. ပစးထီၣ်ဘၣ်မုၢ်တနံၤအံၤဒီးကစၢ်ယွၤအသိးန့ၣ်, တနံၤညါအံၤပတၢ်ဘူၣ်တၢ်ဘါစ့ၢ်ကီး ပကစးထီၣ်ဒီးကစၢ်ယွၤလီၤ. မ့ၢ်အဂ့ၢ်ဒ်လဲၣ်, တၢ်လၢနစးထီၣ်တၢ်ဒီးကစၢ်ယွၤန့ၣ် အကမၣ်တအိၣ်ဘၣ်အဃိန့ၣ်လီၤ. အဃိဒီး ပကဘါထုကဖၣ်ကွဲမုာ်ကစၢ်ယွၤဒီး ပကစးထီၣ်ပတၢ်ဘူၣ်တၢ်ဘါအံၤန့ၣ်လီၤ. ပဘါထုကဖၣ်သကိး. ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. မုၢ်တနံၤအံၤ လၢနဟ့ၣ်ပှၤဒီးပစးထီၣ်ဘၣ်မုၢ်တနံၤဒီးကစၢ်, ခီဖျိလၢပအိၣ်သကိးဘၣ်လၢကစၢ်အပူၤဒ်သိးအံၤအဃိဒီး တၢ်ဘျုးဒိၣ်မးလၢတၢ်ဆၢကတီၢ်တၢ်ခွဲးတၢ်ယာ်အဃိလီၤ. ဒီးတၢ်အဒိၣ်ကတၢၢ်တမံၤလၢပစံးဘျုးကစၢ်ဒိၣ်မ့ၢ်ဒၣ်တၢ်မူအသါ လၢကစၢ်ကတဲာ်ကတီၤဒီးဟ့ၣ်ပှၤလီၤ. ပမ့ၢ်ပှ့ၤအီၤလၢကျိၣ်စ့, ပမ့ၢ်ပှ့ၤအီၤလၢတၢ်ထူးတၢ်တီၤသ့ၣ်တဖၣ်, မ့ၢ်န့ၢ်ဒၣ်ကယဲၢ်န့ၣ်ကစၢ်ဧၢ, ပပှ့ၤတန့ၢ်ဘၣ်. အအံၤမ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဖးဒိၣ်လၢကစၢ်ကတဲာ်ကတီၤဒီးဟ့ၣ်ပဝဲဒၣ်သ့ၣ်တဖၣ်အဃိဒီး ပတစံးဘျုးကစၢ်ဒီးပအိၣ်တသ့ဘၣ်. မ်ကစၢ်အမံၤဘၣ်တၢ်စံးထီၣ်ပတြၢၤဒီးမၤလၤကပီၤအစိၤဃၣ်န့ၣ်တက့ၢ်. ဒီးကစၢ်သးဘိယွၤဧၢ, နကတဲာ်ကတီၤန့ၢ်ပှၤကလံၤဆှံသ့ၣ်တဖၣ်, နကတဲာ်ကတီၤန့ၢ်ပှၤမူခိၣ်မူလါသ့ၣ်တဖၣ်လၢဘၣ်လီၤဘၣ်စး, ဒီးနကတဲာ်ကတီၤန့ၢ်ပှၤတၢ်ဆၢကတီၢ်လၢပှဲၤပှဲၤလၢတနံၤညါအံၤ, ပကနၢ်ဟူဘၣ်နကလုၢ်ကထါ တၢ်မ့ၢ်တၢ်တီအဃိဒီးတၢ်ဘျုးဒိၣ်မးန့ၣ်လီၤ. ယွၤပကစၢ်ဧၢ, မ်နမံၤဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးကတိၤတၢ်ဒီးပဝဲယွၤပှၤမုၣ်ကိးဂၤဒဲး, ခီဖျိလၢနကလုၢ်ကထါလၢကသီၣ်ထီၣ်လၢမုၢ်တဂီၤအံၤစ့ၢ်ကီးန့ၣ်တက့ၢ်. တၢ်ထုကဖၣ်သကွံာ်ကညးသ့ၣ်တဖၣ်စ့ၢ်ကီး, ယွၤပကစၢ်ဧၢ, ပပာ်ထီၣ်ဒီးပဟ့ၣ်လီၤအးလီၤဆူလၢကစၢ်စုပူၤစ့ၢ်ကီးန့ၣ်လီၤ. သးကညီၤဒီးတူၢ်လိာ်ဒိကနၣ်ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, ယွၤပှၤမုၣ်ကိးဂၤဒဲးလၢအသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါလၢတကတီၢ်နၣ်ရံၣ်ခဲအံၤ, ပဟ့ၣ်လီၤက့ၤကဒီးဆူကစၢ်အအိၣ်န့ၣ်လီၤ. ဆိၣ်ဂ့ၤက့ၤဝဲကိးဂၤဒဲး, ဒီးပၢဒီးပၢၤက့ၤပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ပဝဲလၢပကမၤသကိးတၢ်လၢမုၢ်တဂီၤအံၤ လၢတၢ်ဟံးန့ၢ်တၢ်အဲၣ်တၢ်ကျဲကိးဂၤဒဲးစ့ၢ်ကီး, ပလုၢ်ထီၣ်, ဒီးပဒိးအးလီၤနီၢ်ခိနီၢ်သးခဲလၢာ်လၢကစၢ်အစုပူၤစ့ၢ်ကီးန့ၣ်လီၤ. သိၣ်လိပှၤ, ဒီးနဲၣ်ပှၤ လၢကဘၣ်မၤတၢ်ဒ်လဲၣ်ဒ်လဲၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးကစၢ်သးဘိယွၤဧၢ, ပဟ့ၣ်လီၤအးလီၤစ့ၢ်ကီးတၢ်ဖိတၢ်လံၤတၢ်ပီးတၢ်လီသ့ၣ်တဖၣ် ခဲလၢာ်လၢပှဲၤပှဲၤလၢကစၢ်အစုပူၤလီၤ. ဒီးကစၢ်ဧၢ, ဆိးကါဒီးသုအီၤ ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, အဒိၣ်ကတၢၢ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢတကတီၢ်နၣ်ရံၣ်ခဲအံၤန့ၣ်, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤလၢအမ့ၢ်အတီ, လၢအဘၣ်ကစၢ်အသး, မၤစၢၤဒီးသိၣ်လိပှၤန့ၣ်တက့ၢ်. ယွၤပကစၢ်ဧၢ, ပကွဲမုာ်ကစၢ် ဒီးပစံးဘျုးကစၢ်, ဒီးပဟ့ၣ်လီၤအးလီၤက့ၤတၢ်ခဲလၢာ်ခဲဆ့လၢကစၢ်အစုပူၤအံၤန့ၣ်ဒီး, ပဃ့အီၤတမ့ၢ်လၢပမံၤဒီးတၢ်တီတၢ်လိၤဘၣ်, ထဲလၢခရံာ်မံၤအဃိပဃ့, ဒီးပစံးဘျုးက့ၤကစၢ်, ဖံးလီၤအးလီၤက့ၤတၢ်ခဲလၢာ်လၢကစၢ်အစုပူၤဒီးစးထီၣ်တၢ်ဘူၣ်တၢ်ဘါလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ် စံးထီၣ်ပတြၢၤသုကစၢ်ယွၤ, ဒီးမုၢ်တဂီၤအံၤန့ၣ် ပထါသးဝံၣ် နီၣ်ဂံၢ်တုၤဃီၤဝဲဒၣ်လၢထါသးဝံၣ်အသီ နီၣ်ဂံၢ် 141 န့ၣ်လီၤ. ထါသးဝံၣ်တယုၢ်ဒုး ပသးဝံၣ်ညီနုၢ်အီၤလီၤ. ဘၣ်ဆၣ်ပသးဝံၣ်ထဲတၢတဆၢလီၤ. အိၣ်တ့ၢ်ခံဆၢဒုးပတသးဝံၣ်နါစိၤဘၣ်. အဃိသတးန့ၣ်ဒီး 141 လၢအသီ အခိၣ်တီမ့ၢ်ဝဲဒၣ် တၢ်စံးပတြၢၤယွၤသၢဂၤတဂၤဃီ, တၢ်စံးပတြၢၤယွၤသၢဂၤတဂၤဃီ အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်စံးထီၣ်ပတြၢၤသုကစၢ်ယွၤကိးဆၢဒဲးန့ၣ်တက့ၢ်. 141 လၢအသီန့ၣ်လီၤ. စီဆှံ, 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 သ့တၢ်လၢကစၢ်ယွၤ, တၢ်သးဝံၣ်အသီလၢဂီၤ ကထီၣ်ဘၣ်ဆူနအိၣ် စီဆှံ, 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 သးကညီၤတၢ်သ့ယွၤ, သၢဂၤတဂၤဃီ, တၢ်ဆိၣ်ဂ့ၤကစၢ်. စီဆှံ, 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 ပှၤစီဆှံပတြၢၤနၤ, ဒီးအခိၣ်သလုးတဖၣ် တ့လီၤလၢစးမဲာ်ညါ စ့ရၤဖးဒီးခ့ရူၢ်, တီလီၤမးကစၢ်ယွၤ, ယွၤလၢအအိၣ်လီၤ ထူလီၤယိာ်ကစၢ်. စီဆှံ, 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 သ့တၢ်လၢကစၢ်ယွၤ, တၢ်ဘၣ်တ့လၢမူခိၣ်ဟီၣ်ခိၣ် စံးပတြၢၤထီၣ်နၤ. စီဆှံ, စီဆှံ, သ့တၢ်လၢကစၢ်ယွၤ, သၢဂၤတဂၤဃီ, တၢ်ဆိၣ်ဂ့ၤကစၢ်. တၢ်ဘျုးဒိၣ်မးန့ၣ်လီၤ. ပကဖးထီၣ်ကစၢ်အကလုၢ်ကထါတတီၤ လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ် မုၢ်တဂီၤအံၤအသိးန့ၣ်လီၤ. လီၣ်ဖျါ အဆၢဒိၣ် 22 အဆၢဖိ 10 န့ၣ်လီၤ. လံာ်တၢ်လီၣ်ဖျါ အဆၢဒိၣ် 22 အဆၢဖိ 10 န့ၣ်လီၤ. ဒီးစံးဘၣ်ယၤ, ဝံအကလုၢ်အကထါလၢလံာ်ပူၤအံၤ စဲပနီၣ်ဃာ်တဂ့ၤ. အဂ့ၢ်ဒ်အံၤ, အမုၢ်အလါဘူးထီၣ်လီၤ. ဒီးစံးဘၣ်ယၤ, ဝံအကလုၢ်အကထါလၢလံာ်ပူၤအံၤ စဲပနီၣ်ဃာ်တဂ့ၤ. အဂ့ၢ်ဒ်အံၤ, အမုၢ်အလါဘူးထီၣ်လီၤ. မ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲးလၢနၢ်ဟူ ကစၢ်အကလုၢ်ကထါ လၢလံာ်လီၣ်ဖျါ 22 အဆၢဖိ 10 အံၤန့ၣ်တက့ၢ်. မုၢ်တဂီၤအံၤ ပှၤလၢခံခီအံၤနီၣ်ပှၤလၢကစၢ်ယွၤအကလုၢ်ကထါမ့ၢ်ဝဲဒၣ် ပဝဲၢ် သရၣ်ဒိၣ်အဲၣ်လီလါ လၢအမ့ၢ်ပတၢ်အိၣ်ဖှိၣ်သရၣ်န့ၣ်လီၤ. ဖ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤန့ၣ်လီၤ. ပဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး, မ်ယွၤ ဒီးယ့ၣ်ၡူးခရံာ် ယွၤအပှၤမုၣ်ကိးဒံနီၢ်ဂၤဒဲး, လၢအိၣ်လၢကစၢ်ခီၣ်ထံးမဲာ်ညါ ကိးဂၤဒဲးန့ၣ်တက့ၢ်. တနံၤညါအံၤကစၢ်ယွၤအကလုၢ်ကထါ လၢပသးအိၣ် ဟံးန့ၢ်ဒီးမၤလိ ဒ်ကစၢ်ယွၤ အိၣ်ဒီးတၢ်အၢၣ်လီၤအီလီၤသ့ၣ်တဖၣ်အကျါန့ၣ်, တနံၤညါအံၤပတၢ်ဂ့ၢ်ခိၣ်သ့ၣ် လၢပကဟံးန့ၢ်မၤလိအီၤန့ၣ်မ့ၢ်ဒၣ် ကစၢ်ယွၤအတၢ်မၤလိာ်လၢခံကတၢၢ်, ကစၢ်ယွၤအတၢ်မၤလိာ်လၢခံကတၢၢ်, လံာ်စီဆှံ အိၣ် 66 ဘ့ၣ်အကျါန့ၣ်, လံာ်တၢ်လီၣ်ဖျါ 22 အိၣ်ဝဲဒၣ် 21 ဆၢ, ဒီးမ့ၢ်လံာ်စီဆှံလၢအကတၢၢ်တကဘျံးန့ၣ်လီၤ. ဘၣ်ဆၣ်တနံၤညါအံၤ ပမ့ၢ်ကွၢ်ဝဲဒၣ် ကစၢ်ယွၤအတၢ်မ့ၢ်တၢ် အရ့ဒိၣ်ကတၢၢ် လၢပဝဲသ့ၣ်ကိးဂၤဒဲးလၢတနံၤအံၤ ပသးအတၢ်မုၢ်လၢ်ဆံးလီၤစှၤလီၤသ့ၣ်တဖၣ်အံၤ, ပသးအတၢ်မုၢ်လၢ် ကီခဲဝဲဒၣ်လၢတၢ်ဆၢကတီၢ်မၤအသးခဲအံၤန့ၣ်, ကစၢ်ယွၤအၢၣ်လီၤတၢ် လၢအဖိအလံၤသ့ၣ်တဖၣ် မ့ၢ်တၢ်မနုၤလဲၣ်န့ၣ် တနံၤညါအံၤ ပကဟံးန့ၢ်သကိးန့ၣ်လီၤ. မ့ၢ်တၢ်အရ့ဒိၣ်ကတၢၢ်အဃိ ပာ်ဝဲလၢခံကတၢၢ်လီၤ. ယသ့ၣ်နီၣ်ထီၣ်ဒံး မုၢ်လွံၢ်နံၤဟါခီဖဲ 1996 န့ၣ်, အပၢ်န့ၣ် အဝဲဒၣ်သးကလဲၤဆဲးဝဲဒၣ်အါစ့, ဒီးလဲၤဆဲးဝဲဒၣ်အါစ့ဒီး ဖျါအသးလၢအတၢ်ကိၢ်အိၣ်ဒိၣ်အဃိသတးန့ၣ်, ဆဲးဝဲဒၣ်ဝံၤဒီးတၢ် မံနီၤလၢဒၢးအပူၤ, ကိးဝဲအဖိတဂၤဒီးတအိၣ်, ခံဂၤဒီးတအိၣ်, ဟါခီ 3 နၣ်ရံၣ်တခီ 4 နၣ်ရံၣ်န့ၣ် ပလဲၤထီၣ်ဆူၣ်ရှဲ, ဒီးယဲယက့ၤတုၤ, ဒီးတဲဒၣ်အ့ ယဖိတဂီၤအံၤ တၢ်ပဒီပုၢ်ဝဲၢ်ဂၤ 10 န့ၣ်, ယဖိတဂီၤအံၤ အခဲအံၤယမ့ၢ်သံဘၣ်ဖုးန့ၣ်, တမ့ၢ်ကသ့ၣ်ညါထွဲနီတဂၤဘၣ်. ဒီးလီၢ်ခံတဂီၤ 9 နၣ်ရံၣ်ဒီးအဝဲသံလီၤ. စီၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ်, တနံၤညါအံၤပဝဲသ့ၣ်ကိးဂၤဒဲးအဂီၢ်န့ၣ်, ကစၢ်ယွၤအကလုၢ်ကထါလၢခံကတၢၢ်, လၢအဝဲဒၣ်ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ် လၢတၢ်ဂ့ၢ်အိၣ်ဝဲဒၣ်ဖဲပထံၣ်ဝဲဒၣ်ယဲၢ်ထံၣ် ဒီးတနံၤညါအံၤဒ်မ့ၢ်ဒၣ်ကစၢ်ယွၤအတၢ်မၤလိာ်အဃိန့ၣ်, မ်ပသုတကနၣ်ထဲတၢ်အကလုၢ်တဂ့ၤ. ပကမ့ၢ်ပှၤသ့ၣ်တဖၣ်လၢမူထွဲ လၢတၢ်အိၣ်ကတဲာ်ကတီၤပသးအဂီၢ်န့ၣ်တက့ၢ်. တၢ်ဂ့ၢ်တၢတထံၣ် လၢပကဟံးန့ၢ် လၢကစၢ်ယွၤအတၢ်မၤလိာ်န့ၣ် တဲဝဲဒၣ်ဒ်လဲၣ်. ပကထံၣ်ဘၣ်တၢ်ဂ့ၢ်တၢတထံၣ်န့ၣ် တဲဝဲဒၣ်လဲၣ်, တၢ်ဆၢကတီၢ်ဘူၣ်ထီၣ်လံ. တၢ်ဆၢကတီၢ်ဘူၣ်ထီၣ်လံ. ဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး, လံာ်တၢ်လီၣ်ဖျါ 22 ဆၢဖိ 10 န့ၣ် တဲဒၣ်လဲၣ်, ဝံကလုၢ်ကထါသ့ၣ်တဖၣ် လၢဘၣ်တၢ်တဲအီၤသ့ၣ်တဖၣ်အံၤ, တနံၤညါအံၤ အဒိၣ်ကတၢၢ် ဖဲပသ့ၣ်ညါဝဲဒၣ် စီၤယိၤဟၣ်သးပှၢ် ဖဲဘၣ်တၢ်ဟီထီၣ်ကွံာ်အီၤလၢထံကီၢ်ပူၤဒီးတၢ်ပာ်အီၤလၢမတၤမးတအိၣ်ဝဲဒၣ်ကီးတဖျၢၣ်အပူၤန့ၣ်, မတၤမးတအိၣ် တၢ်လၢပှၤကိးနဲၣ်န့ၣ်ဒဲးန့ၣ်, ပှၤတအိၣ်နီတဂၤအလီၢ်ပှၤဆှၢနၤန့ၣ်လီၤ. ဘၣ်ဆၣ်တနံၤညါအံၤတၢ်လီၢ်လၢပှၤတအိၣ်နီတဂၤအလီၢ် စီၤယိၤဟၣ်သးပှၢ်အံၤ ယဆိကမိၣ် အဝဲဒၣ်ကထံၣ်ဝဲဒၣ်အံၤ ယကဘၣ်လဲၤအိၣ်သယုၢ်သညိလီၤ. ဘၣ်ဆၣ်ဖဲအဝဲဒၣ်လဲၤဝဲဒၣ်လၢ ပှၤဟ့ၣ်အီၤနဲၣ်န့ၣ်ဒၣ်လီၢ်န့ၣ် ကစၢ်ခရံာ်ဟဲလီၣ်ဖျါထီၣ်အသး, ဒီးကတိၤတၢ်ဒီးအီၤ, ဘၣ်ဃးဒီးလံာ်တၢ်လီၣ်ဖျါအံၤန့ၣ်လီၤ. အဃိတနံၤအံၤပဝဲသ့ၣ်ပှၤစူၢ်က့ၤနာ်က့ၤတၢ်ကိးဂၤဒဲးတၢ်လီၢ် လၢအယံၤကတၢၢ်ဒီးပှၤကညီ, တၢ်လီၢ်လၢပှၤကညီတအိၣ်, တၢ်လီၢ်လၢတနံၤညါအံၤ ပရ့လိာ်ပသး ပှၤတအိၣ်ဘၣ်ဒီးပအိၣ်လၢတၢ်ဆၢကတီၢ် လၢအမ့ၢ်ဝဲဒၣ် တၢ်သယုၢ်သညိဆၢကတီၢ်ဒၣ်လဲာ် တနံၤညါအံၤကစၢ်ခရံာ် အဝဲဒၣ်မ့ၢ်ကစၢ်တဂၤလၢအမၤဘၣ်ထွဲအသးဒီးအဖိသ့ၣ်တဖၣ် ကိးဆၢကိးကတီၢ်ဒဲး, ပကထံၣ်ဘၣ်အီၤတုၤလၢလံာ်တၢ်လီၣ်ဖျါလၢမတၤမးတအိၣ်ကိးဖီခိၣ်အံၤဒၣ်လဲာ်န့ၣ်, အဝဲဒၣ်ဟ့ၣ်ဝဲဒၣ်တၢ်ထံၣ်သ့ၣ်တဖၣ် ခီဖျိလၢစီၤယိၤဟၣ်သးပှၢ်အံၤအဃိ တနံၤအံၤန့ၣ် ပဝဲလၢအိၣ်မူဒံးလၢဟီၣ်ခိၣ်တဘ့ၣ် မဲာ်ဖံးခိၣ် တၢ်ကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ် အါထီၣ် ကိၢ်ထီၣ် ပထံၣ်ဘၣ်လၢအခဲအံၤ ပအိၣ်တီအူဒၣ်လဲာ် ခဲအံၤ ဆိုင် သ့ၣ်တဖၣ် ဘၣ်တၢ်ကးတံာ်ဃာ်အီၤ 7 နွံ ပဘၣ်ထိလဲၤမး ဒီးတကးဒံးဘၣ်ပကွၢ်လၢ ထောင် ပူၤမ့ၢ်ဂ့ၤ, တကးဒံးဘၣ်တၢ်လီၢ်တဘျုးတီၤမ့ၢ်ဂ့ၤ, ပှၤဘၣ်ဝဲဒၣ် positive သ့ၣ်တဖၣ်အါထီၣ်ဝဲဒၣ်, တမ့ၢ်ထဲတီအူဘၣ် ကီၢ်ပယီၤဒီတဘ့ၣ်ဃၣ်ဃၣ်အခဲအံၤန့ၣ် ပှၤဘၣ်ပျံၤဝဲဒၣ်တၢ်ဆါတခါအံၤလီၤ. တဲဝဲဒၣ်ဒ်လဲၣ်, နမၤ mask နာ်က့တလၢလၢၤဘၣ်, တန့ၢ်လၢၤဘၣ်. အဃိန့ၣ် ပကထံၣ်ဘၣ်လၢအဝဲဒၣ်ဆီတလဲသးဒီး ဆူၣ်ထီၣ်ဆူၣ်ထီၣ်အဆၢကတီၢ်န့ၣ် တနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်ဆၢကတီၢ်လၢကစၢ်ယွၤဒုးသ့ၣ်နီၣ်ထီၣ်က့ၤပှၤလၢတၢ်မနုၤလဲၣ်, တၢ်ဆၢကတီၢ်ဘူးထီၣ်လံ, တၢ်ဆၢကတီၢ်ဘူးထီၣ်လံ. ပတသ့ၣ်ညါတၢ်ကမၤအသးဘၣ်, တၢ်ကမၤအသးဒ်လဲၣ်စ့ၢ်ကီး ပဝဲသ့ၣ်တဖၣ် ပသ့ၣ်ညါဆိမ့ၢ်တသ့ဘၣ်ဆၣ်, တနံၤညါအံၤ လံာ်ယၤကိာ်အဆၢဒိၣ် 4 အဆၢဖိ 14 လၢဒုးသ့ၣ်နီၣ်ထီၣ်က့ၤပှၤ တၢ်လၢပမုၢ်နံၤမုၢ်သီန့ၣ် လီၤဂာ်ဒီးဘှ့ၣ်မုၢ်ပစီလီၤတစိၢ်ဖိ, ဒီးကဟါမၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်တၢ်တစိၢ်ဖိအံၤ ပဝဲလၢအဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲကိးဂၤဒဲးအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤကဟဲဘူးထီၣ်လံ လၢပကအိၣ်ကတဲာ်ကတီၤပသး လၢတၢ်ဆၢကတီၢ်အံၤကိာ်ဖိ လၢပတသ့ၣ်ညါအီၤဘၣ်အပူၤဒၣ်လဲာ်န့ၣ်, ကစၢ်ယွၤအဝဲဒၣ်ကတိၤတၢ်ဒီးနၤဒီးယၤ, ယကဟဲဘူးထီၣ်လံ, မ့ၢ်ပအိၣ်ကတဲာ်ကတီၤပသး လၢကစၢ်ယွၤအတၢ်ဟဲအဂီၢ်လံဧါ. အါတက့ၢ်ဒ်ပကတဲာ်ကတီၤဂၤတၢ်မနုၤလဲၣ်, လဲၤပှ့ၤဃာ်ပသဲသးဖိ ပသဲသးဝါဖိ, တနီၤနီၤ ဒ်သိးဘူၣ်ဃာ်အီကံအီတြၢ်ဖိ, ဒ်သိးအဝဲသ့ၣ်တဖၣ် ကသ့မ့ၢ်ပှၤသ့ၣ်တဖၣ်လၢ တၢ်မ့ၢ်မၤအသးတတုၤကလာ်ဒီးကသုးအသးအဂီၢ်န့ၣ်လီၤ. ဘၣ်ဆၣ်တနံၤညါအံၤ လၢနီၢ်ခိအဂီၢ် နကတဲာ်ကတီၤနသး လၢတၢ်ကီတၢ်ခဲအဒိၣ်ကတၢၢ်အဂီၢ်အံၤအခါန့ၣ်, လၢကစၢ်ယွၤအဂီၢ်အကလုၢ်ကထါဟဲဝဲဒၣ် တၢ်ဆၢကတီၢ်ဘူးထီၣ်လံန့ၣ်လီၤ. လၢတၢ်ဆၢကတီၢ်ဘူးထီၣ်လံအကျါန့ၣ် တနံၤညါအံၤတၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤန့ၣ် တၢ်လၢပှၤကၠိဖိန့ၣ် ထီၣ်ကၠိအ final န့ၣ် မ့ၢ်ဒၣ်ကဖျိဝဲဒၣ်အဂီၢ်န့ၣ်လီၤ. တုၤပဝဲသ့ၣ်တဖၣ်ပကဲကၠိဖိလံန့ၣ် ပထီၣ်ကၠိမုာ်မး, ဘၣ်ဆၣ်တုၤလၢတၢ်ဆၢကတီၢ်ဘူးထီၣ်ဒီးတၢ်ဒိးစဲးန့ၣ် သရၣ်မုၣ်သ့ၣ်သရၣ်သ့ၣ်တဖၣ်သိၣ်လိပှၤ က့ၤ revision က့ၤ န့ၢ်ပှၤ, ဒီးတကးဒံးဘၣ် ပဝဲသ့ၣ်တဖၣ်ပဘၣ်အိၣ်ကတဲာ်ကတီၤသးလၢတၢ်ဒိးစဲးအဂီၢ်န့ၣ်လီၤ. အဂ့ၢ်ဒ်လဲၣ်, တၢ်ဒိးစဲး မ့ၢ်ဝဲဒၣ် တၢ်လၢပကဘၣ်ဟ့ၣ်က့ၤအီၤ လၢခံကတၢၢ် လၢကဆှၢပှၤလၢတၢ်လီၢ်အသီ တီၤအသီလၢပကထီၣ်န့ၣ်လီၤ. အဃိ no exam, no promotion. တနံၤညါအံၤတၢ်ဆၢကတီၢ်ဘူးထီၣ်လံလၢတၢ်မနုၤလဲၣ်, ကစၢ်ယွၤကဟဲက့ၤ ဒီးအဝဲဒၣ် ပဝဲသ့ၣ်ဘၣ်အသးလၢပဝဲသ့ၣ်တဖၣ်လၢလံာ်တၢ်လီၣ်ဖျါ 22 န့ၣ်, ပမ့ၢ်ကွၢ်လံာ်စီဆှံအကတၢၢ်တဘျံးအံၤန့ၣ် ကစၢ်ယွၤကတိၤတၢ်လၢတၢ်ဆၢကတီၢ်ဘူးထီၣ်လံ, လၢပကအိၣ်ကတဲာ်ကတီၤပသး လီၤတံၢ်လီၤဆဲးန့ၣ်လီၤ. မ့မ့ၢ်ပှၤတီၤ 10 ကၠိဖိလၢပဝဲပစိၤခါအခ့အတၢ်ဒိးစဲးအတၢ်တဒ်သိးလၢၤန့ၣ် chapter ဝဲဒၣ်အခါ 10 အစှၤကတၢၢ်န့ၣ် ပဘၣ်မၤဘၣ်အီၤ နွံခါ, မ့တမ့ၢ်ယဲၢ်ခါအစှၤကတၢၢ်မး ပကဖျိန့ၣ်လီၤ. တနံၤညါအံၤသးသမူအတီၤ မ့ၢ်ပဝဲသ့ၣ်တဖၣ်ပအိၣ်ကတဲာ်ကတီၤပသးထဲလဲၣ်လံ. ခံခါတခါလၢပာ်ဖျါဝဲဒၣ် လၢတၢ်ဆၢကတီၢ်ဘူးထီၣ်လံအကျါဒၣ်လဲာ်န့ၣ်, ပမ့ၢ်ကွၢ်ဖဲလံာ်တၢ်လီၣ်ဖျါအဆၢဒိၣ် 10, လံာ်တၢ်လီၣ်ဖျါ 22 အဆၢဖိ 7 န့ၣ်သိၣ်လိပှၤလဲၣ်, ယဟဲချ့ချ့လီၤ. ကစၢ်ယွၤတမၤအံၣ်မၤနီၢ်သးဘၣ်. လၢအဝဲဒၣ်အတၢ်ဆၢကတီၢ်ဘူးထီၣ်လံအတီၢ်ပူၤဒၣ်လဲာ်န့ၣ်, တဲဝဲဒၣ်ယဟဲချ့ချ့လီၤ. လံာ်မးသဲအဆၢဒိၣ် 24 အဆၢဖိ 27 န့ၣ်သိၣ်လိပဝဲသ့ၣ်တဖၣ်ဒ်လဲၣ်, ဒ်လၢလီဝၢ်ဒံး တဖျးမဲာ်ဖိအတီၢ်ပူၤ, တုၤလၢမုၢ်ဟဲထီၣ်, စးထီၣ်လၢမုၢ်ဟဲထီၣ်တုၤလၢမုၢ်လီၤန့ၣ် ပှၤကိးဂၤဒဲးသ့ၣ်ညါဝဲ. အသိးန့ၣ် ကစၢ်အတၢ်ဟဲအံၤန့ၣ် ကဟဲဝဲဒၣ်ချ့ချ့ဒ်လီဝၢ်အဒံးအသိး, အခီပညီန့ၣ် လၢနတဆိကမိၣ်အခါ, လၢပတပာ်သူၣ်ပာ်သးအခါန့ၣ်, ကစၢ်ခရံာ်ကဟဲက့ၤက့ၤန့ၣ်လီၤ. ဆၢကတီၢ်လၢကစၢ်ခရံာ်ဟဲက့ၤန့ၣ်, အဝဲဒၣ်ကဘၣ်အသးလၢ ကဆၢထံၣ်ပှၤလၢတၢ်လီၢ်ဖဲလဲၣ်. တနံၤအံၤပအိၣ်လၢတၢ်လီၢ်ဖဲလဲၣ်, မ့ၢ်တၢ်တခါလၢဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်လီၤ. အဃိပဘၣ်ကတီၤပသး, ပဘၣ်ကတီၤပသးန့ၣ်လီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 25 အပူၤဒ်ပသ့ၣ်ညါ, တၢ်ဂ့ၢ်တခါလၢဘၣ်ဃးဒီး ပိာ်မုၣ်ကနီၤဆံဆဲၣ်ဂၤအဂ့ၢ်န့ၣ်လီၤ. အဝဲသ့ၣ်တဖၣ်တၢ်ဂ့ၢ်အိၣ်ဒၣ်ခံခါ လၢအတၢ်အိၣ်ခိးဝဲဒၣ်တလးမုၢ်ပိာ်ခွါ, တၢတခါ watch ဘၣ်ကွၢ်ဝဲဒၣ် တလးမုၢ်ပိာ်ခွါကဟဲက့ၤခဲလၢာ်, အခီပညီန့ၣ် ဘၣ်ဆိးသီဝဲဒၣ်လီၤ. တၢ်ကတိၤလၢဆိးသီ မ့ၢ်ပှၤတဂၤလၢအိၣ်ဒီးတၢ်ကတဲာ်ကတီၤသး လၢလၢပှဲၤပှဲၤ လၢပဝဲသ့ၣ်တဖၣ် ပကဘၣ်အိၣ်ခိးကွၢ်လၢ်ကစၢ်ယွၤအဂီၢ်န့ၣ်လီၤ. လၢပစံးဒံးခါသုးခိၣ်ဝဲဒၣ်တဂၤ အဝဲဒၣ်န့ၣ် ဟဲအိၣ်သကိးဝဲဒၣ်အပၢ်ပိာ်မၢၤလီၤ. မ့မ့ၢ်မုၢ်ဃုနံၤအါခီန့ၣ် အဝဲသ့ၣ်ဟဲကတိၤသကိးကစၢ်ယွၤအကလုၢ်ကထါ, ဒီးတၢ်လၢပာ်သူၣ်ပာ်သး သုးခိၣ်တဂၤအံၤမ့ၢ်ထီၣ်လၢဟံၣ်ဖီခိၣ်န့ၣ် အပျဲၢ်လၢအခီအီၤတဂၤန့ၣ် အဝဲဒၣ်အိၣ်ဒၣ်လၢသ့ၣ်တခိၣ်အခီၣ်ထံးန့ၣ်, နလဲၤပာ်န့ၢ်အီၤထံချီဒုးအိၣ်ဝဲဒၣ်, ဘၣ်ဆၣ် ပတဲအီၤဟဲဆ့ၣ်နီၤလၢတၢ်ကဒုတၢ်စူၤ တဲဒၣ်န့ၣ်မး, နလဲၤမၤအီၤဒ်လဲၣ်ဒ်လဲၣ် အဝဲဒၣ်ခီဒၣ်တၢ် လၢသ့ၣ်တခိၣ်အခီၣ်ထံး ဖဲအကစၢ်လၢအမ့ၢ်ဝဲဒၣ် အသုးခိၣ်ဖးဒိၣ်အံၤအိၣ်ဝဲဒၣ်လၢဟံၣ်ဖီခိၣ်အဆၢကတီၢ်န့ၣ်လီၤ. ဒီးအဝဲဒၣ်ဖီၣ်ဃာ်တၢ်ကျိဃံးဃံး တၢ်စူၤတၢ်ကိၢ်, အဝဲဒၣ်အမူအဒါလၢအမ့ၢ်ဒၣ်ဘၣ်ခိးဝဲဒၣ် အသုးခိၣ်တဂၤအံၤအသးသမူ, အဃိအဝဲဒၣ်နကိးဖဲလဲၣ်ဖဲလဲၣ်အဝဲသ့ၣ်တလဲၤဘၣ်. ဒီးဘၣ်မနုၤအဃိ သုးဖိအါဂၤအကျါန့ၣ် ပှၤဘၣ်ဃုထၢအီၤလဲၣ်. ပသံကွၢ်ဝဲဒၣ်သုးခိၣ်တဂၤ, တဲဝဲဒၣ် အဝဲဒၣ်မ့ၢ်ပှၤလၢ ပနာ်န့ၢ်အီၤသ့လၢတၢ်ခဲလၢာ်န့ၣ်လီၤ. တနံၤညါအံၤ သုးခိၣ်ဒၣ်လဲာ် အဝဲဒၣ်အပှၤလၢအခီအသးသမူန့ၣ် ဃုထၢဒၣ်ပှၤလၢအနာ်ဝဲသ့န့ၣ်လီၤ. တနံၤညါအံၤ ကစၢ်ယွၤနာ်ပှၤဒီးဟ့ၣ်ပှၤမူဒါခံခါလီၤ. တၢတခါလၢပကအိၣ်မူလၢအလၤကပီၤအဂီၢ်လီၤ. လၢပဃိကစၢ်ယွၤအလၤကပီၤအိၣ်ဖျါထီၣ်လံဧါ. ဒ်သိးဖုသရၣ်ယ့ၣ်ၡူးတဲဒၣ်, တၢ်လၢပှၤကညီန့ၣ်အိၣ်ဒၣ်ခံခါလီၤ. အိၣ်မူလၢကစၢ်ယွၤအလၤကပီၤကအိၣ်ဖျါအဂီၢ်, တနီၤနီၤအတၢ်အိၣ်မူန့ၣ် ဒုးလီၤကပၤ, တမ့ၢ်လၤကပီၤဘၣ် လီၤကပၤ, ဒုးလီၤကပၤစ့ၢ်ကီး ပှၤစူၢ်က့ၤနာ်က့ၤတၢ်အတၢ်အိၣ်မူန့ၣ်လီၤ. အဃိတနံၤအံၤ နအိၣ်မူလၤကပီၤလၢကစၢ်ယွၤအဂီၢ်, မ့မ့ၢ်နဃိယွၤလီၤကပၤ လၢပဝဲသ့ၣ်တဖၣ်ပဂီၢ်ဧါ. တၢ်ဂ့ၢ်ခံထံၣ်တထံၣ် တဲဝဲဒၣ် မုၢ်ကၢၢ်ခါန့ၣ် အိၣ်ခိးဆိးသီ, ခံခါတခါန့ၣ် အိၣ်ကတီၤအသးထီဘိန့ၣ်လီၤ. မုၣ်ကနီၤအကျါယဲၢ်ဂၤ, အဝဲသ့ၣ်တၢ်လၢအကတီၤသးထီဘိန့ၣ်မ့ၢ်ဒၣ် မၤပှဲၤအမဲာ်အူဒၢလၢသိန့ၣ်လီၤ. တနံၤညါအံၤ ပဝဲပသးအမဲာ်အူဒၢသ့ၣ်တဖၣ်စှၤလီၤဝဲဒၣ်ဒိၣ်မး, ခီဖျိလၢတၢ်ဆူးတၢ်ဆါအဃိ ပတဲမၤကဲ ပဘါထုကဖၣ်သကိးဘျီ ပခိၣ်ပနၢ်တနီၤနီၤတဲဒၣ် ပတဟဲဘါပာ်ဖှိၣ်လၢယွၤဘျၣ်လဲၣ်. ယတဲတၢ်အိၣ်ဖှိၣ်အပူၤ တၢ်ဘူၣ်တၢ်ဘါလၢပှၤအါဂၤ ပမ့ၢ်ပာ်ကတီၤပကပာ်ကတီၤ လၢတၢ်ဟဲပာ်ဖှိၣ်သးအါဂၤအဃိ ပမ့ၢ်ပာ်ကတီၤပကပာ်ကတီၤ, မ့မ့ၢ်ခိၣ်နၢ်သ့ၣ်တဖၣ် မ့မ့ၢ်ခိၣ်နၢ်သ့ၣ်တဖၣ် လၢကစၢ်ယွၤပာ်လီၤပှၤလၢပကမၤတၢ်ဒ် ကစၢ်အခ့အပှၤသ့ၣ်တဖၣ်ဒ်ပတၢ်ရ့လိာ်ပသးအံၤ ပတမ့ၢ်အါဂၤဘၣ်အဃိ ပတမၤကတၢၢ်တၢ်ထုကဖၣ်ဘၣ်. အဃိပထံၣ်ဘၣ် တနံၤညါအံၤ တၢ်ရ့ဒိၣ်ကတၢၢ် လၢအမၤလီၤဖးပှၤန့ၣ် မ့ၢ်ဝဲဒၣ် အပျဲၢ်အဘီၣ် ဒီးသရိာ်စိမိၤ တၢ်ရ့လိာ်မုာ်လိာ်လီၤ. ခံခါတခါန့ၣ် တနံၤညါအံၤ ယွၤမၤယံၤပှၤ, ယွၤမၤယံၤပှၤ, ပတၢ်ဘၣ်ထွဲဒီးကစၢ်ယွၤ ခီဖျိလၢတၢ်သးဖှီၣ်သ့ၣ်တဖၣ်, ခီဖျိလၢတၢ်ဆီၣ်သနံးဟဲလၢအဖီခိၣ်, တၢ်ဆီၣ်သနံးဟဲလၢအဖီလာ်, ဒီးတၢ်ဂုာ်ကျဲးစၢးလၢနီၢ်ခိအဂီၢ်သ့ၣ်တဖၣ်အံၤ, ပကထံၣ်ဘၣ်ဒၣ်လၢကီထီၣ်ခဲထီၣ်အဃိတနံၤအံၤန့ၣ် ပဝဲသ့ၣ်တဖၣ်အံၤလၢနီၢ်သးအဂီၢ်န့ၣ် ပကဘၣ်အိၣ်ကတဲာ်ကတီၤမၤပှဲၤက့ၤ ပမဲာ်အူဒၢ, ပမ့ၢ်ကွၢ်မဲာ်အူဒၢဒ်မ့ၢ်ဒၣ်ယွၤသးမုၢ်စီဆှံန့ၣ်လီၤ. ကစၢ်ခရံာ်တချုးက့ၤထီၣ်လၢမူခိၣ်န့ၣ်တဲ ယပာ်တ့ၢ်န့ၢ်သုသးစီဆှံကစၢ်လၢကသိၣ်လိသုတၢ်လၢယမၤလိာ်သုခဲလၢာ် သုနာ်မ့ၢ်တပၢၢ်န့ၣ် သးစီဆှံကစၢ်ကဒုးနၢ်ပၢၢ်သုန့ၣ်လီၤ. အဃိတနံၤညါအံၤ ပဝဲသ့ၣ်ကိးဒံနီၢ်ဂၤဒဲး သိလ့ၣ်လၢပကလဲၤဒိးအီၤန့ၣ် ပလဲၤဆိဝဲဒၣ်နၤယံာ်ဝဲ အန့ၣ်န့ၣ်အိၣ်ဒၣ် ပဝဲသ့ၣ်တဖၣ် ပကဒိးဒံးဒၣ်သိလ့ၣ်လၢအလဲၤဆှၢပှၤန့ၣ်လီၤ. ကဘီယူၤလၢပကဒိးန့ၣ် ပဘၣ်လဲၤဆိ check in 2 နၣ်ရံၣ်, ပဘၣ်လဲၤစိာ်ကွၢ်ပထၢၣ်, ပဘၣ်လဲၤတန်းစီ, ဒီးပဘၣ်လဲၤမၤ ပဘၣ်လဲၤဟံးဝဲဒၣ်ကဘီယူၤအလဲၤမးသ့ၣ်တဖၣ် 2 နၣ်ရံၣ် ပဘၣ်ဟ့ၣ်တၢ်ဆၢကတီၢ်လီၤ. တနံၤညါအံၤ ပဝဲသ့ၣ်တဖၣ်လၢကစၢ်ယွၤအဂီၢ်န့ၣ် မ့ၢ်ပဟ့ၣ်တၢ်ဆၢကတီၢ်ထဲလဲၣ် လၢပအိၣ်ကတဲာ်ကတီၤပသး လၢပကမၤပှဲၤပသးအမဲာ်အူဒၢလဲၣ်. တနံၤညါအံၤတမ့ၢ်ယတဲသုဘၣ်, ယတဲလီၤစ့ၢ်ကီးယသး, ဒီးတနံၤညါအံၤ လံာ်စီဆှံအကတၢၢ်တကဘျံးအပူၤန့ၣ် လံာ်စီဆှံလၢကစၢ်ယွၤဒုးပလီၢ်ပှၤ တၢ်ဆၢကတီၢ်ဘူးထီၣ်လံ လၢပဝဲသ့ၣ်တဖၣ် ပကဘၣ်ကစၢ်အတၢ်ဟဲချ့ချ့အံၤန့ၣ် ပကဘၣ်အိၣ်ခိးဆိးသီ, ခံခါတခါ အိၣ်ကတဲာ်ကတီၤပသး လၢတၢ်မၤပှဲၤပသးအမဲာ်အုဒၢ ခီဖျိလၢကစၢ်တၢ်ဟဲက့ၤကိးက့ၤပှၤန့ၣ်လီၤ. ကစၢ်တဟဲကိးက့ၤပှၤခဲလၢာ်ဘၣ်အဃိန့ၣ်လီၤ. ပကကွၢ်ဒၣ်တၢ်ဂ့ၢ်ခံထံၣ်တထံၣ် လၢလံာ်စီဆှံပူၤပာ်ဖျါဝဲဒၣ်တဲဒၣ်, 1 သ့းစၤလနံ အဆၢဒိၣ် 5 အဆၢဖိ 2 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ကွၢ်သကိးလံာ်စီဆှံ လၢအမ့ၢ်ဒၣ်လံာ် 1 သ့းစၤလနံ 5 အဆၢဖိ 2 န့ၣ် ပဝဲသ့ၣ်တဖၣ်ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတထံၣ်, တဲဒၣ်ဒ်လဲၣ်. အဂ့ၢ်ဒ်အံၤ, သုသ့ၣ်ညါသုကစၢ်ဒၣ်သုဝဲလီၤတံၢ်လီၤဆဲး, လၢကစၢ်အမုၢ်နံၤန့ၣ် ဟဲဝဲဒ်တၢ်ဘျးလၢမုၢ်နၤအသိးလီၤ. ကဟဲဝဲသတူၢ်ကလာ်နၤဧၢ, သတူၢ်ကလာ်. လၢလံာ်စီဆှံပူၤဒုးပသ့ၣ်ညါဘၣ်စီၤနိအၤ, ဖဲကစၢ်ယွၤမၤလိာ်အီၤလၢကဘီဒီးကဘီအခါဒုး မတၤမးတမၤစၢၤအီၤတကနၣ်အီၤဘၣ်. ဘၣ်ဆၣ်ကစၢ်ယွၤန့ၣ်တဲဆိတၢ်ဝံၤမးမၤတၢ်နီၤ, အနံၣ် 100 ပှဲၤထီၣ် ကဘီဝံၤ, ဒီးသတူၢ်ကလာ်န့ၣ် ပကထံၣ်ဘၣ်ဒၣ်မူခိၣ် ဆူဟီၣ်ခိၣ်အိးထီၣ်အကိာ်ပူၤ, ဒီးထံလုၢ်ဘၢတၢ်ခဲလၢာ်န့ၣ်လီၤ. တနံၤညါအံၤ တနာ်တအိၣ်တဂ့ၤ. အဂ့ၢ်ဒ်လဲၣ်, ကစၢ်ယွၤအကလုၢ်ကထါန့ၣ် လံာ်မးသဲ 5:18 သိၣ်လိပဝဲသ့ၣ်တဖၣ်, မူခိၣ်ဒီးဟီၣ်ခိၣ်မ့ၢ်ဒံကွံာ်ကဒံကွံာ်န့ၣ်လီၤ. ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢထီၣ်ပှဲၤထီၣ်ဒံးဘၣ်ဒီး တဟါမၢ်ဘၣ်. ပမ့ၢ်ကွၢ်လၢလံာ်တၢ်လီၣ်ဖျါအပူၤစ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤ 22 အကတၢၢ်ဖိန့ၣ်, ပထံၣ်ဘၣ်တၢ်အဂ့ၢ်အရ့ဒိၣ်အိၣ်ဖဲန့ၣ်အိၣ်ဝဲဒၣ်အါမးလီၤ. တဲဝဲဒၣ်လဲၣ်, ယကလုၢ်ကထါန့ၣ် ပှၤလၢအမၤအါထီၣ်အီၤမ့ၢ်ဂ့ၤ, ဒီးမၤစှၤလီၤအီၤမ့ၢ်ဂ့ၤန့ၣ် ပှၤကဒိလီၤလၢပှၤဟးဂီၤဖိ. အဃိန့ၣ်တနံၤညါအံၤ ကစၢ်အတၢ်ဟဲန့ၣ် ကဟဲဒ်တၢ်ဘျးလၢမုၢ်နၤ သတူၢ်ကလာ် လၢနတဆိကမိၣ်အဆၢကတီၢ်လီၤ. တၢ်ဘျးမ့ၢ်ဟဲမ့ၢ်တဲဆိနၤဒုးဒၣ်, နကမံဧါ, ယသ့ၣ်နီၣ်ထီၣ်က့ၤဒံး ဖဲယဟဲအိၣ်လၢကၠိကရၢၢ်ဖံခါ ယအိၣ်တဂၤအဆၢကတီၢ်န့ၣ်, ဖဲန့ၣ်န့ၣ် အါတက့ၢ်တၢ်လၢယဘၣ်ကွၢ်ဆၢၣ်မဲာ်န့ၣ်မ့ၢ်ဒၣ်တၢ်ဟါမၢ်, တၢ်ဟါမၢ်တၢ်နူၢ်တဂၤလီၤန့ၣ် နဟးဒီးနခးဃာ်သီၣ် တၢ်လၢသီၣ်န့ၣ်တလိၣ်ခဲလၢာ်ဘၣ်, ပှၤမၤဟးဂီၤသ့. တနံၤန့ၣ် ယအီၣ်မ့ၤလၢတၢ်လီၢ်ခံ, ယအီၣ်မ့ၤလၢတၢ်လီၢ်ခံဒီး ယစံးဃာ်တဂၤလီၤန့ၣ်, ယစံးဃာ်တဂၤဖဲန့ၣ်ခါ ပဒ့မုၣ်အ့စၣ်ဒံၣ် သရၣ်မုၣ်အ့စၣ်ဒံၣ်, အဝဲဒၣ်ဟဲဝဲဒၣ်လၢဟံၣ်, ဒီးဟဲဒၣ် တၢ်ကဟံးဝဲဒၣ်တၢ်တခါ, ဟဲဟံးစ့ဘၣ်ယၤလီၤ. ဖဲန့ၣ်န့ၣ် ယအီၣ်မ့ၤဝံၤသးက့ၤထီၣ်လၢတၢ်ဖီခိၣ်န့ၣ် ယအီၣ်မ့ၤတၢ်လါယ့န့ၣ်, ယစုတခီဘၣ်အဲၣ်ဒိးမ့ၤန့ၣ်, ယက့ၤထီၣ်တၢ်လါယ့, ယက့ၤထီၣ်လၢဃီဖီခိၣ်ဒီး ယထံၣ်ဒီးပှၤတဂၤ, ဆဲးဆဲးမဲာ်မဲာ် ဒီးအဝဲဒၣ်မၤဃာ် mask, ဒီးဖျီၣ်ဃာ်ခိၣ်ဖျီၣ်, ဒီးစိာ်ဃာ်တၢ်ဆံဆဲၣ်ပူတပူ, စိာ်ဃာ်တၢ်ဆံဆဲၣ်ပူအဘိဘျီ ယတဲ အ့စၣ်ဧၢ နဟဲကိးနတံၤသကိးတဂၤ, တဲဝဲဒၣ်သရၣ်ဧၢ တဟဲဒီးမတၤမဟါသ့ၣ်ယၤလံ. တၢ်နတသိၣ်သူၣ်ပာ်သးနစု နအီၣ်ဃာ်မ့ၤတၢ်လါယ့ နက့ၤထီၣ်နထံၣ်ဒီး ဆဲးဆဲးမဲာ်မဲာ် ဖိဘၣ်ဃာ်မဲာ်ဒ်ကွၢ်တဖျါဘၣ်ကွၢ်. အဘျီအဝဲလၢကွၢ်ယၤ, ဖီၣ်ဃာ်ဒီးကွၢ်ဃာ်ယၤ, ယဲနာ်က့ယကွၢ်ယဘၣ်တဲတၢ်မနုၤလဲၣ် ယတတဲတဘၣ်တၢ်နထံၣ်န့ၣ်, တၢ်ကခံအီၤတစဲးစဲး တၢ်ကပီၤလီၤဆံးကိလီၤန့ၣ်, ဘၣ်တဲတၢ်မနုၤလဲၣ် ကွၢ်ဒီးမဲာ်ဖးယံာ်ကံဘျီ, ပသးလီၤကတုၤမး, သးလီၤကတုၤတၢ်ဘျးကွၢ်ကွၢ်နကွၢ်ကွၢ်လီၤ. အဃိသတးန့ၣ် လၢခံကတၢၢ်ဘျီ အဝဲဒၣ်ဃ့ၢ်နုာ်လၢဒၢးပူၤ, အဝဲဃ့ၢ်အံၤမးယသးတပ့ၤ ယတဲအီၤ ဟ့ၣ် အဲၣ်ဒိးပျံၤလိာ်မယၤအပူၤလံ, ဘျီအခိၣ်လီၤလၢတၢ်ဘျး, ဃ့ၢ်ဒီးလၢကၢ်စံအပှၤဂီၢ်ဟါမၢ် ဆိုတော့န့ၣ် တနံၤညါအံၤ နတအိၣ်ကတဲာ်ကတီၤသးန့ၣ် နထံၣ်ဒီးတၢ်ဘျး သတူၢ်ကလာ်, နသးလီၤကတံၢ်လီၤ, နဘၣ်မၤတၢ်မနုၤလဲၣ်ဒီး နတသ့ၣ်ညါဘၣ်. အဃိန့ၣ် တနံၤညါအံၤ ပမ့ၢ်ထံၣ်ဒီးကစၢ်သတူၢ်ကလာ်ဒၣ်လဲာ်န့ၣ်, ပဝဲသ့ၣ်တဖၣ် မ့ၢ်ပကွၢ်အီၤ ကဘူၣ်ကစီဒီဧါ. အဂ့ၢ်ဒ်လဲၣ် ပအိၣ်မူဒၣ်ဖဲဒၣ် မၤပတအိၣ်ကတဲာ်ကတီၤဃာ်ပသး လၢတၢ်ဂ့ၢ်သ့ၣ်တဖၣ်အံၤန့ၣ် သတူၢ်ကလာ်လီၤ. ကဟဲဝဲဒၣ်ဒ်တၢ်ဘျးအသိး တၢ်လၢတၢ်ဘျးန့ၣ် ဟဲဝဲဒၣ်သတူၢ်ကလာ်ဖိ, ဒီးလၢနတဆိကမိၣ်ဆၢကတီၢ်, ဘၣ်ဆၣ်တၢ်လၢအဝဲတၢ်ဟဲသတူၢ်ကလာ်အံၤန့ၣ် နတၢ်ပာ်တစှၤဘၣ်. အဃိန့ၣ် တနံၤအံၤတၢ်လၢပအဲၣ်ဒိးမၤလိဒုးသ့ၣ်နီၣ်ထီၣ်က့ၤန့ၣ် ကစၢ်အတၢ်ဟဲက့ၤ ပဝဲသ့ၣ်တဖၣ် စီၤပီလူးဒုးသ့ၣ်နီၣ် သုသ့ၣ်ညါကိးဂၤဒဲးလီၤ. ဒ်တၢ်ဘျးလၢဟဲလၢမုၢ်နၤလီၤ. အဝဲဒၣ်ဟဲလၢနတသ့ၣ်ညါ နတပာ်သးအဆၢကတီၢ်, တနံၤညါအံၤလၢနတပာ်သးအဆၢကတီၢ်န့ၣ် ကစၢ်ခရံာ်မ့ၢ်ဟဲက့ၤန့ၣ် မ့ၢ်နကွၢ်ဆၢၣ်မဲာ်အီၤ အဂီၢ်နအိၣ်ကတဲာ်ကတီၤသးလၢလၢပှဲၤပှဲၤလံဧါ. အအံၤမ့ၢ်တၢ်တခါ လၢလံာ်စီဆှံဒုးသ့ၣ်နီၣ်က့ၤပဝဲသ့ၣ်တဖၣ် တၢ်ဂ့ၢ်သၢခါတခါ ပကထံၣ်ဘၣ်ဝဲဒၣ် ဖဲ 22:11 န့ၣ် အဝဲတခိးပှၤတုၤပတၢ်မၤဝံၤခဲလၢာ်ဘၣ်. ပှၤတနီၤနီၤ ဒ်သိးဟီၣ်ခိၣ်န့ၣ် တဲဝဲဒၣ် အသက်ငယ်စဉ် ပညာရှာ ပဖိသၣ်ခါဘၣ်ဃုတၢ်ကူၣ်ဘၣ်ကူၣ်သ့တုၤလၢပသးပှၢ်ထီၣ်ဘျီ ဘၣ်ပာ်ဖှိၣ်ပာ်တံၤထီၣ်, ပဒိၣ်တုာ်ခိၣ်ပှဲၤဘၣ်ပာ်ဖှိၣ်ပာ်တံၤ ဟီၣ်ခိၣ်တၢ်ထူးတၢ်တီၤ လၢသးတယၢ်အယွဲၢ် လၢပသးပှၢ်ဆၢကတီၢ်မး ဃုကစၢ်ယွၤ. တနံၤညါအံၤ ပလံာ်စီဆှံတတဲပှၤဒ်န့ၣ်ဘၣ်, တဲဒၣ်ပှၤဃုဆိ, ဃုဆိ, ယွၤအဘီအမုၢ်လီၤ. တနံၤညါအံၤ လံာ်စီဆှံပူၤတၢ်တဖၣ်န့ၣ် ဃုဆိယွၤအဘီအမုၢ် ဒီးတၢ်တီတၢ်လိၤတက့ၢ်. ဒီးအကပာ်ဖှိၣ်တၢ်န့ၣ်တဖၣ်, တနံၤညါအံၤဝဲန့ၣ် ပမၤပြောင်းပြန်နေကြတာ အခံပဝဲသ့ၣ်တဖၣ် ပဃုဝဲဒၣ်တၢ်န့ၣ်တဖၣ်, တၢ်န့ၣ်တဖၣ်လၢတကဲဘျုးကဲဖှိၣ်လၢတၢ်အံးထးဃံးထီၣ်သ့, လၢပအုၣ်အီၣ်ဟးဂီၤသ့, ဘျီမးပသးက့ၤဃုက့ၤကစၢ်ယွၤလၢလီၢ်ခံန့ၣ်, တနံၤညါအံၤလံာ်စီဆှံတဲပှၤလီၤတံၢ်လီၤဆဲးတဲဒၣ်ဒ်လဲၣ်. ပှၤတတီတလိၤန့ၣ် ဒ်အတၢ်တတီတလိၤအသိးကအိၣ်ဒၣ်ဝဲ, ပှၤအအၢအသီန့ၣ် ဒ်အတၢ်အၢတၢ်သီအသိးကအိၣ်ဒၣ်ဝဲ, ဒ်န့ၣ်အသိးပှၤလၢအတီအလိၤန့ၣ် ကအိၣ်ဝဲဒၣ်လၢအတၢ်တီတၢ်လိၤ, ပှၤလၢအစီအဆှံန့ၣ် မ်ကအိၣ်ဝဲဒၣ်ဒ်အတၢ်စီတၢ်ဆှံ. အဲၣ်ဒိးတဲဝဲဒၣ်တၢ်မနုၤလဲၣ်. တမ့ၢ်လၢနဘှီက့ၤနသး totally ဝံၤမးကစၢ်ခရံာ်ကဟဲက့ၤဘူး, နတဘှီက့ၤနသးဒ်ပှၤတတီတလိၤဆၢကတီၢ်ဒၣ်လဲာ် ကစၢ်ခရံာ်ဟဲက့ၤ, ဒ်သိးပှၤအၢပှၤသီ, ဒ်သိးပှၤစီပှၤဆှံအသိးန့ၣ် တနံၤညါအံၤ ကစၢ်ကဟဲက့ၤဝဲဒၣ်န့ၣ် တခိးဝဲဒၣ်တုၤလၢနတၢ်ဆၢကတီၢ်လၢ ယကဘှီက့ၤယသးခဲလၢာ်ခဲဆ့. အဃိယဖးဖုတၢ်ကွဲးတခါ, သးစၢ်တဂၤ ပှၤတဲအီၤဟဲဘူၣ်ထီၣ်ဘါယွၤ, တဲဒၣ်မုၢ်တနံၤယကဟဲဒၣ် အခဲအံၤဆိဒံး. ပှၤတဲအီၤတမ့ၢ်ဘၣ်, တၢ်လၢမုၢ်နံၤမုၢ်သီပတသ့ၣ်ညါဘၣ်, အါကိၢ်တဂ့ၤ, ယတၢ်ဆၢကတီၢ်လၢလီၢ်ခံမး ယကပီၢ်ယၢ်လီၤက့ၤသး ကကနန, ဒီးယကဟဲလၢကစၢ်ယွၤအမဲာ်ညါန့ၣ်လီၤ. ဘၣ်ဆၣ်မုၢ်တနံၤအဝဲဒၣ်ဟဲတုၤ, ဟဲတုၤတမ့ၢ်အနီၢ်ကစၢ်ဘၣ်, ဟဲတုၤလၢအဝဲဒၣ် ပှၤဟဲပာ်ထီၣ်အလိ လၢတၢ်ဘါယွၤသရိာ်ပူၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ကစၢ်ယွၤတခိးဝဲဒၣ်တုၤနပီၢ်ယၢ်လီၤက့ၤနသး, တုၤနဘှီက့ၤနသး totally လၢနသးပှၢ်ဆၢကတီၢ်မးဘူး, ကစၢ်အတၢ်ဟဲက့ၤန့ၣ် မ့ၢ်ဝဲဒၣ်တတုၤကလာ် လၢအဝဲဒၣ်တဲဝဲဒၣ် နတၢ်မ့ၢ်တၢ် လၢနတဆီတလဲဒံးဒၣ်ဆၢကတီၢ်ဒၣ်လဲာ်န့ၣ် အခံစ့ၢ်ကီး ကစၢ်ယွၤဟဲက့ၤဝဲဒၣ်သ့န့ၣ်လီၤ. မတၤမးတသ့ၣ်ညါဘၣ်, ပှၤသ့ၣ်ညါမ့ၢ်ဒၣ်ထဲပၢ်တဂၤလီၤ. အဃိတနံၤအံၤ ပဝဲဒ်ပမ့ၢ်တသ့ၣ်ညါဘၣ်ဆၣ်, ကစၢ်ယွၤတဲဆိပှၤအဃိ ပအိၣ်ကတဲာ်ကတီၤပသး လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်သ့န့ၣ်လီၤ. လွံၢ်ခါတခါန့ၣ် တဲဝဲဒၣ်တၢ်မနုၤလဲၣ်, ကစၢ်အတၢ်ဟဲကိးက့ၤပှၤလၢအကြၢးဒီးအီၤတဖၣ်လီၤ. ယသ့ဘၣ်သူၣ်ဘၣ်သးလီၤ. Second coming, rapture သ့ၣ်တဖၣ် ယသ့ဘၣ်သူၣ်ဘၣ်သးဒီး တနံၤဘၣ်ဘၣ်သူၣ်ဘၣ်သး second လီၤ. တၢ်လၢကစၢ် rapture ကဟဲက့ၤကိးစိာ်ထီၣ်ပဝဲသ့ၣ်တဖၣ်န့ၣ် ပှၤအိၣ်ခံဂၤကပာ်တဂၤလီၤ. ပှၤမၤတၢ်လၢပှၤပိာ်မုၣ်ခံဂၤ အဝဲဒၣ်ဂုၢ် ဝဲဒၣ်ဘူန့ၣ် ကပာ်ဒၣ်တဂၤလီၤ. ဒ်န့ၣ်အသိး ပှၤမံလၢကတဲာ်ခိၣ်ခံဂၤကပာ်ဒၣ်တဂၤလီၤ. အဲၣ်ဒိးတဲဝဲဒၣ်တၢ်မနုၤလဲၣ်န့ၣ်, တနံၤအံၤကစၢ်ယွၤဟဲဃုက့ၤဒၣ် ပှၤလၢအသးဘၣ်ထွဲဒီးအီၤသ့ၣ်တဖၣ်လီၤ. ပအဲၣ်ဒိးဟ့ၣ်တၢ်အဒိအဘူးကတၢၢ် တၢ်လၢသၣ်လၢ်န့ၣ် နပာ်လီၤလၢဟီၣ်ခိၣ်ချၢန့ၣ်, သၣ်လၢ်န့ၣ် နပာ်လီၤလၢဟီၣ်ခိၣ်လိၤန့ၣ်, လိုက်ဒၣ်တၢ်လၢအဘၣ်ထွဲဒီးအီၤလီၤ. တၢ်လိုက်မဲာ်, လိုက်က့ၤဒၣ် တၢ်ထးအကမူၣ်ဖိသ့ၣ်တဖၣ်လီၤ. အဃိယနာ်သပှၢ်ကတၢၢ်, ပှၤကိးဂၤဒဲးဒ်တပာ်ဘူး, ဘၣ်ဆၣ်ပှၤအပာ်အကျါဒုး ပဝဲသ့ၣ်တဖၣ် မ်ပကပာ်လၢပှၤအပာ်အကျါ. တနံၤအံၤပဆိကမိၣ်လီၤထဲထံဂ့ၢ်ကီၢ်ဂ့ၢ်, ပဆိကမိၣ်လီၤထဲတၢ်ကီတၢ်ခဲ ပမုၢ်လၢ်လီၤထဲ UN န့ၣ်, တနံၤညါအံၤ တမ့ၢ်တၢ်လၢ ပဝဲသ့ၣ်တဖၣ် ကပာ်လၢကစၢ်အတၢ်ဟဲကိးက့ၤပှၤဘူး. အဂ့ၢ်ဒ်လဲၣ် ပကထံၣ်ဘၣ်ဝဲဒၣ်ဖဲလံာ်စီဆှံ မးသဲအဆၢဒိၣ် 21 တုၤလၢ 23 ပူၤဖဲန့ၣ်န့ၣ်, ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါ လၢကစၢ်ခရံာ်တဲဒိတဲတဲာ်ဝဲဒၣ် လၢပဝဲသ့ၣ်ကိးဂၤဒဲးအဂီၢ်န့ၣ် ပကကွၢ်ဒၣ်ဖဲလံာ်မးသဲအဆၢဒိၣ် 7 အဆၢဖိ 21 အဝဲဒၣ်တဲဝဲဒၣ်ဒ်လဲၣ်, ပနၢ်ဟူဘူးထီဘိလီၤတၢ်ဂ့ၢ်တခါအံၤ, ဒီးကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤ, ပှၤလၢအစံးဘၣ်ယၤ ကစၢ်ဧၢ ကစၢ်ဧၢန့ၣ် တမ့ၢ်ဘၣ်အကလဲၤနုာ်ဘၣ်ဆူမူခိၣ်ဘီမုၢ်ကိးဂၤဒဲးဘၣ်, မ့ၢ်ထဲပှၤလၢအမၤဝဲဖဲဒၣ်ယပၢ်အိၣ်လၢမူခိၣ်အသးန့ၣ်လီၤ. တနံၤအံၤပမၤဖဲပသးဒ်လီၤတံၢ်, ပမၤဖဲပသးဒ်လီၤတံၢ်, ဘၣ်ဆၣ်တနံၤညါအံၤမ့ၢ်ပမၤဖဲတၢ်ဘၣ်ကစၢ်ယွၤအသး, မုၢ်ကအိၣ်ဝဲဒၣ်တနံၤဖဲကစၢ်ယွၤကဟဲက့ၤန့ၣ်, ကစၢ်ယွၤတကိးက့ၤ ပှၤခဲလၢာ်ဘၣ်, ပှၤကိးဒီးကစၢ်ယွၤခဲလၢာ်ဘၣ်ဆၣ်, ကစၢ်ယွၤတတူၢ်လိာ်ဘၣ်. ကစၢ်ယွၤတူၢ်လိာ်ဒၣ်ထဲပှၤလၢအမၤဖဲတၢ်ဘၣ်ကစၢ်ယွၤအသးလီၤ. ပိာ်မုၣ်ကနီၤဆံးစၢၤဂၤန့ၣ် နကွၢ်အဒိရှဲလီၤမၢ်န့ၣ်, ပှၤပာ်ဒၣ်ယဲၢ်ဂၤလီၤ. အန့ၣ်ယဲၢ်ဂၤဟဲက့ၤတုၤဒိၣ်တကျိၤတြဲၤ, တဲဝဲဒၣ်ပဝဲမ့ၢ် မုၣ်ကနီၤအဂၤယဲၢ်ဂၤမ့ၢ် တၢ်ကလုၢ်သီၣ်လၢတၢ်ကိးပူၤန့ၣ်တၢ်မနုၤလဲၣ်. ယတသ့ၣ်ညါဘၣ်သုဘၣ်. ပှၤလၢကစၢ်ယွၤတသ့ၣ်ညါအီၤအိၣ်နီၤ. တနံၤညါအံၤ နမ့ၢ်ကစၢ်ယွၤအဖိ, ကစၢ်ယွၤတ့နၤဘၣ်ဆၣ် နသုတမ့ၢ်ပှၤလၢကစၢ်ယွၤတသ့ၣ်ညါအီၤ, အဂ့ၢ်ဒ်လဲၣ် အဝဲတအိၣ်မူဒ်တၢ်ဘၣ်ကစၢ်သးပူၤ. အဃိပကထံၣ်ဘၣ်တၢ်ဖဲဒၣ်လဲၣ်, လၢမုၢ်တနံၤန့ၣ် ပှၤအါဂၤကစံးဘၣ်ယၤ, ကစၢ်ဧၢ, ကစၢ်ဧၢ, ဒီးပကတိၤတၢ်လၢဝံအကျိာ်လၢနမံၤ, အပတီၢ်ထီမနုၤညါ, ပှၤသ့ၣ်တဖၣ်အံၤကတိၤဝဲဒၣ်ဝံအကျိာ်ဒၣ်လဲာ်သ့. ဒီးတကးဒံးဘၣ်, ပဟီထီၣ်ကွံာ်တၢ်နါ, အိၣ်ဒီးတၢ်စိတၢ်ကမီၤကစီဒီ, ဘၣ်ဆၣ်ပှၤသ့ၣ်တဖၣ်အံၤ တမ့ၢ်ကပာ်ခဲလၢာ်ဘၣ်. အဂ့ၢ်ဒ်လဲၣ်, ပှၤလၢအမၤဖဲတၢ်ဘၣ်ကစၢ်ယွၤအသးမး ကစၢ်ယွၤဟဲက့ၤကိးက့ၤ. ပမ့ၢ်ကွၢ်ဒၣ်လၢလံာ်စီဆှံပူၤစ့ၢ်ကီးပာ်ဖျါဝဲဒၣ်, ပှၤလၢအအိၣ်ဒီးဆ့ လၢဘၣ်တၢ်သ့စီကွံာ်အီၤလၢသိဖိအသွံၣ်, ပှၤသ့ၣ်တဖၣ်အံၤ ကဟံးန့ၢ်ဘၣ်တၢ်ကတဲာ်ကတီၤလၢကစၢ်ယွၤကတဲာ်ကတီၤန့ၢ်အီၤန့ၣ်လီၤ. အဃိသတး ပမ့ၢ်ကွၢ်ဖဲလံာ် မုၢ်ကလံာ်တၢ်လီၣ်ဖျါ 22 လီၤ. တၢ်ပဝဲသ့ၣ်တဖၣ်ပဟံးန့ၢ် ပခီၣ်သဃး တၢ်လီၣ်ဖျါ 22 န့ၣ်တဲလဲၣ်, အဝဲဒၣ်တဲဒၣ်တၢ်ဂ့ၢ်ဖိ လၢပကထံၣ်ဘၣ်ဝဲဒၣ်ဖဲ ကစၢ်ခရံာ်အတၢ်ဟဲကိးက့ၤ ပှၤလၢအကြၢးဒီးအီၤန့ၣ်, ပကထံၣ်ဘၣ်ဖဲသူဃာ်ဒၣ်ဆ့, ဆ့လၢအဘၣ်တၢ်မၤကဆှီအီၤ လၢအဝဲဒၣ်ကဟံးန့ၢ်ဘၣ် တၢ်အီၣ်ဒီးကစၢ်ယွၤလၢ တၢ်လီၢ်တပူၤဃီန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် တၢ်မၤကဆှီပှၤအဆ့ လၢပဝဲသ့ၣ်တဖၣ် ခရံာ်ဟ့ၣ်ပှၤအံၤ မ့ၢ်တၢ်တခါလၢတၢ်ပနီၣ် လၢအဝဲဒၣ်မ့ၢ်ဟဲက့ၤဒီးကကိးက့ၤဒၣ်ပှၤသ့ၣ်တဖၣ်လၢအမၤကဆှီသး လၢအဝဲဒၣ်အသွံၣ်န့ၣ်လီၤ. အကတၢၢ်တခါ အကတၢၢ်တခါလၢပဝဲသ့ၣ်တဖၣ် ကိးဂၤဒဲးန့ၣ် ပတၢ်ယဲၢ်ဘီပှဲၤထီၣ်လံမ့ၢ်န့ၣ်, အဃိကစၢ်ခရံာ်တၢ်ဟဲကိးက့ၤပှၤလၢအကြၢးဒီးန့ၣ်လီၤ. အဃိန့ၣ်တနံၤညါအံၤပဝဲသ့ၣ်ကိးဂၤဒဲး, ပဝဲသ့ၣ်ကိးဂၤဒဲး တၢ်ဆၢကတီၢ်လၢအိၣ်တ့ၢ်ဒီးပှၤအံၤ မၤယံာ်မၤနီၢ်ပသးအလီၢ်တအိၣ်လၢၤဘၣ်. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပကဘၣ်အိၣ်ကတဲာ်ကတီၤပသး လၢတၢ်အိၣ်သးခဲလၢာ်အဖီခိၣ်, အဂ့ၢ်ဒ်လဲၣ်, တနံၤညါအံၤတၢ်ဆၢကတီၢ် မ့ၢ်မုၢ်နံၤလၢခံကတၢၢ် လၢကစၢ်ခရံာ်ဟဲကိးက့ၤပှၤသ့န့ၣ်လီၤ. အဃိတၢ်ဂ့ၢ်တၢတခါ တၢ်ဆၢကတီၢ်ဘူးထီၣ်လံ, ဘူးထီၣ်လံမး ကစၢ်ခရံာ်တဲဒၣ် ယဟဲချ့ချ့န့ၣ်လီၤ. ဒီးသၢခါတခါန့ၣ် ယကဟဲသတူၢ်ကလာ် လၢသုဆိကမိၣ်အဆၢကတီၢ်လီၤ. လွံၢ်ခါတခါန့ၣ် ကစၢ်ယွၤတခိးတုၤ နတၢ်မၤဝံၤလၢနသးပှၢ်အဆၢကတီၢ် လၢနအိၣ်ကတဲာ်ကတီၤနသးလံမးတခီဝဲဘၣ်. အဝဲဒၣ်ဟဲက့ၤဝဲဒၣ်ကိးဆၢကိးကတီၢ်ဒဲးသ့ ပှၤသ့ၣ်ညါမ့ၢ်ဒၣ်ပၢ်တဂၤလီၤ. လၢခံကတၢၢ်ကစၢ်အတၢ်ဟဲကိးက့ၤဝဲဒၣ် ပှၤလၢအကြၢးဒီးအီၤန့ၣ်လီၤ. တၢ်ဂ့ၢ်တနံၤအံၤဝဲဒၣ်ယဲၢ်ထံၣ် ပမ့ၢ်ကွၢ်လံာ်တၢ်လီၣ်ဖျါ 22 အဆၢဖိ 10 တုၤလၢ 21 လၢလံာ်စီဆှံအကတၢၢ်တဘျီအံၤဒၣ်လဲာ် ကစၢ်ယွၤမၤလိာ်ပှၤလီၤတံၢ်လီၤဆဲး လၢပကအိၣ်ကတဲာ်ကတီၤသး ပှၤလၢအတိၢ်န့ၢ်ဒီးမူထွဲယကလုၢ်ကထါအံၤန့ၣ် ကဘၣ်ဆိၣ်ဂ့ၤဝဲဒၣ် ဒီးကမ့ၢ်ပှၤလၢအိၣ်ကတဲာ်ကတီၤသးလၢကစၢ်တၢ်ဟဲန့ၣ်လီၤ. လၢခံကတၢၢ်တၢ်အဒိဖိတခါလၢယဖးဘၣ်န့ၣ် တဲဝဲဒၣ်လၢကီၢ် Japan န့ၣ် မ့ၣ်အူကစၢၢ်ပိာ်ဖး ပှၤကိးဂၤဒဲး ပဒိၣ်ဘိးဘၣ်သ့ၣ်ညါလၢကထီၣ်ဝဲဒၣ်လၢတၢ်လီၢ်အထီတတီၤတီၤ လၢကစၢၢ်မ့ၣ်အူအထံအံၤ သုတတုၤတဂ့ၤန့ၣ်လီၤ. ဖဲန့ၣ်ပှၤကိးဂၤဒဲးနၢ်ဟူဝဲဒၣ် ဒီးဃ့ၢ်လၢကစၢၢ်လၢအထီတၢၢ်တဖျၢၣ်တဖျၢၣ်အဖီခိၣ်န့ၣ်လီၤ. လၢကစၢၢ်ခီၣ်ထံးန့ၣ် တၢ်ဒီဖိပၢ်အိၣ်ခံဂၤ အပၢ်န့ၣ်မၢဖိခွါ, ဖိခွါလဲၤထီၣ်ပာ်, အပၢ်ကဟဲလၢလီၢ်ခံ, နနစံးဒ်အပၢ်ဒ်, ဒီသးသ့, မ့ၢ်လၢအသးပှၢ်လံအဃိ, ဖဲန့ၣ်အဝဲဒၣ် နုာ်လီၤဝဲဒၣ်လၢအဒၢးပူၤဒီး ဟံးထီၣ်ဝဲဒၣ်တလါ, ပၢနုာ်ဝဲဒၣ်တၢ်လၢအကြၢးပၢနုာ်ဝဲသ့ၣ်တဖၣ်ခဲလၢာ်ခဲဆ့, ဖဲအဝဲဒၣ်ပၢနုာ်ဝဲအခါန့ၣ် အဖိခွါအိၣ်လၢကစၢၢ်ခိၣ်ဒီးကိးဆိလီၤ, အပၢ်ဧၢ, မ့ၣ်အူကစၢၢ်အထံ ဟဲတုၤလၢကျဲလၢဘၣ်ခီတဘိလံန့ၣ်လီၤ. အဝဲကလုၢ်သီၣ် ဖိခွါခီဒံး, အပၢ်ကဝံၤလီၤ. ဖဲန့ၣ် အဝဲဒၣ်ထးဟံးထီၣ်ဒီးတလါအသီတဖျၢၣ် ပၢနုာ်တၢ်အရေးကြီး, တၢ်လၢပှၤကညီန့ၣ် တၢ်အရေးကြီးသ့ၣ်တဖၣ်အကျါန့ၣ် တၢ်အရေးကြီးကတၢၢ်မ့ၢ်နသးသမူလီၤန့ၣ် သးပ့ၤနီၣ်တဂ့ၤ. တၢ်အရေးကြီးကတၢၢ်န့ၣ် နသးသမူလီၤန့ၣ် သးပ့ၤနီၣ်တဂ့ၤ. ဖိခွါကိးဆိ ဖိခွါဧၢ, အပၢ်ဧၢ, ဆီၣ်ယံာ်သ့ၣ်တဖၣ် ဟဲတုၤဝဲဒၣ်လၢကျဲလၢပကျဲအံၤနီၤ, ဘူးမနဲလံ ဟဲက့ၤထီၣ်. ပၢ်တဲအ့ ကဝံၤလီၤ. အတၢ်မၤဟဲကဝံၤလီၤ ကဝံၤလီၤ ဘၣ်ဆၣ်ဖဲအဝဲဒၣ်ဟဲထီၣ်ဝဲဒၣ်ဒီး တလါခံဖျၢၣ် ဖးဒိၣ်ကံ စိာ်ဝဲဒၣ်ကးငးကးငး ဖဲအဟးထီၣ်ဝဲဒၣ်လၢအဟံၣ်မဲာ်ညါအဆၣ်စံယိန့ၣ် ဆီၣ်ယံာ်သ့ၣ်တဖၣ်ဟဲဒီးအဝဲပာ်ထွဲန့ၣ်လီၤ. အဃိတနံၤညါအံၤ လၢပတၢ်သးကွံ လၢပတၢ်ကတိၤပစံးညါ ကဝံၤလီၤ, ခီဒံးတဘျီ, အလါန့ၣ်မ့ၢ်ခဲကတစဲးမး, တၢ်သ့ၣ်တဖၣ်အံၤ တမ့ၢ်တၢ်လၢအကဒုးသဂၢၢ်နၤ ဒီးတၢ်သးခုလၢနကစၢ်တၢ်ဟဲက့ၤဘၣ်. အဃိပကအိၣ်ကတဲာ်ကတီၤသးကိးဂၤဒဲး, တနံၤညါအံၤ တၢ်အရ့ဒိၣ်ကတၢၢ် ကစၢ်ယွၤမၤလိာ်ပှၤလံ, လၢပဝဲသ့ၣ်တဖၣ် ကအိၣ်ကတဲာ်ကတီၤသး ကိးဆၢကိးကတီၢ်ဒဲး လၢကစၢ်တၢ်ဟဲက့ၤ လၢမတၤမးတသ့ၣ်ညါ, နၤဒီးယၤပသ့ၣ်ညါဆိလံ, လၢပကကတီၤပသးကိးဂၤဒဲးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးအတၢ်လီၣ်ဖျါအံၤန့ၣ်, မ်ပကအိၣ်ကတဲာ်ကတီၤသးလၢတၢ်ဆၢကတီၢ်မုၢ်တနံၤအံၤ, မ်ပကသးခုဒီးနုာ်ဘၣ်ဒ်ပှၤန့ၢ်သါမူခိၣ်ဖိ လၢကစၢ်ယွၤကတဲာ်ကတီၤကိးဂၤဒဲးန့ၣ်တက့ၢ်. တၢ်ဘျုးဒီး စံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မး လၢလုၢ်အီၣ်လုၢ်အီပှၤကိးဂၤဒဲး လၢကစၢ်အကလုၢ်ကထါတၢ်မ့ၢ်တၢ်တီလၢမုၢ်တဂီၤအံၤအဃိန့ၣ်လီၤ. အဒိၣ်ကတၢၢ်ဒုးပစံးဘျုးကစၢ်ယွၤ လၢကတဲာ်ကတီၤန့ၢ်ပှၤအကလုၢ်ကထါ လၢပကအိၣ်မူထွဲ, လၢပကမၤထွဲ, လၢပသးသမူတုၤတၢ်လၢတၢ်ပှဲၤတစု, ဖဲလၢတၢ်ဆၢကတီၢ်အိၣ်ဒံးလၢပဂီၢ်အခါန့ၣ်လီၤ. အဃိသတးန့ၣ်ဒီး တနံၤညါအံၤပသးခုစံးဘျုးက့ၤကစၢ်ယွၤဒိၣ်မးန့ၣ်လီၤ. ဒီးလၢတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်ဒုန့ၣ်, တနံၤအံၤ ပအိၣ်ဒီးတၢ်ထုကဖၣ်တဲာ်နံၤ, တၢ်ရဲၣ်တၢ်ကျဲၤခဲလၢာ်ခဲဆ့ ကလဲၤအသးလၢအဂ့ၢ်ဝီ ဃုာ်ဒီးပှၤလၢကဟဲဒီးနုာ်လီၤထုကဖၣ်သကိးတၢ်ကိးဂၤဒဲးအဂီၢ်မ့ၢ်ဂ့ၤ, ပထံပကီၢ် ဒီးထံဖိကီၢ်ဖိကိးဂၤဒဲးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဂီၢ် ပလိၣ်ဘၣ်တၢ်ထုကဖၣ် ဒ်န့ၣ်အသိးလီၤ. ပလိၣ်ဘၣ်စ့ၢ်ကီးတၢ်ထုကဖၣ် လၢပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ကိးဂၤဒဲး ပသရၣ်ဒိၣ်အဝဲဒၣ်သ့ၣ်ညါလၢလၢပှဲၤပှဲၤ, အဃိဒၣ်န့ၣ်ဒီး တၢ်ထုကဖၣ်အလၢအပှဲၤခဲကနံၣ်ဒီး ပသရၣ်ဒိၣ်အနီၢ်ကစၢ်ဒၣ်ဝဲကဘါထုကဖၣ်စ့ၢ်ကီးန့ၣ်လီၤ. ဒီးခဲအံၤန့ၣ် ပကရူၢ်သကိး လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ် ဒီးပကဟံးန့ၢ်တၢ်ဆၢကတီၢ်တစိၢ်ဖိ လၢပကကတိၤတၢ်ဒီးကစၢ်ယွၤ မ့ၢ်ဝံၤဒီး ပတၢ်အိၣ်ဖှိၣ်သရၣ် ပသရၣ်ဒိၣ်အဲၣ်လီၤလၢအနီၢ်ကစၢ်ဒၣ်ဝဲ ကဘါထုကဖၣ် လၢတၢ်ထုကဖၣ်လၢအပှဲၤန့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်သကိးဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲလၢဃ့န့ၢ်တၢ် အဘၣ်ပၢ်ဧၢ, နတၢ်လၢတၢ်ပှဲၤ, နတၢ်စိတၢ်ကမီၤအံၤန့ၣ် ဘၣ်စ့ၢ်ကီးနသးလၢ ကအိၣ်စ့ၢ်ကီးဝဲဒၣ်လၢပပူၤ နဘါထုကဖၣ်ဝဲဒၣ်, ဒ်သိးပကမ့ၢ်တၢ်တမံၤဃီဒီးနၤလၢ ဘါထုကဖၣ်ဒီးတၢ်ဆီတလဲမၤအသး လၢတၢ်နာ်အဃိတၢ်ဘျုးလီၤ. ပစံးဘျုးနၤဒိၣ်မးလၢနပာ်မူပှၤန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤတၢ်အမူန့ၣ်အိၣ်ဒၣ်ဒီးယွၤန့ၣ်လီၤ. ဟီၣ်ခိၣ်လၢပအိၣ်လၢအပူၤအံၤ ကစၢ်ယွၤပာ်လီၤပှၤ, တမ့ၢ်ဒ်ပှၤပတီၢ်မုၢ်ဘၣ်, ပာ်လီၤပှၤဒ်ယွၤအဖိလၢအိၣ်ဒီးတၢ်န့ၢ်သါ လၢပကမ့ၢ်ပှၤမူခိၣ်ဖိ လၢပာ်ဖျါထီၣ်ယွၤအလၤကပီၤ ဃုာ်ဒီးကစၢ်အတၢ်အုၣ်သးလၢပဝဲတဂၤဒီးတဂၤလၢ ကစၢ်ယွၤဟ့ၣ်ပှၤန့ၣ်လီၤ. မ်ယွၤအမံၤဘၣ်တၢ်စံးထီၣ်ပတြၢၤအီၤ လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးလၢအသ့ၣ်ညါကစၢ်ယွၤ ဒီးအိၣ်ကတဲာ်ကတီၤသးထီဘိ လၢပကစၢ်တၢ်ဟဲက့ၤကိးပှၤန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤပအဲၣ်ဒိးဘါထုကဖၣ်လီၤလီၤဆီဆီ လၢပဒီပုၢ်ဝဲၢ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢသရိာ်စိမိၤအပူၤအံၤမ့ၢ်ဂ့ၤ, လၢ Zoom meeting အပူၤမ့ၢ်ဂ့ၤ, လၢ YouTube channel သ့ၣ်တဖၣ်မ့ၢ်ဂ့ၤ, ဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်လီၤ. ပဒီပုၢ်ဝဲၢ်တနီၤ လၢအိၣ်လၢကစၢ်အမဲာ်ညါအံၤ အိၣ်ဒီးတၢ်ဆူးတၢ်ဆါ, တဂီၤညါအံၤပစံးဘျုးကစၢ်ယွၤဒိၣ်မး လၢပအိၣ်ဒီးတၢ်ခွဲးတၢ်ယာ်လၢပကဘါထုကဖၣ်ဘၣ်တၢ်လၢယွၤ လၢအသ့တၢ်လၢာ်တဂၤ, မ်အသုတမ့ၢ်ဒ်တၢ်ဘၣ်ပသးတဂ့ၤ, ကမ့ၢ်ဒ်ကစၢ်ယွၤအလၤကပီၤအဂီၢ် တၢ်ဘၣ်ကစၢ်သးဒီးပျဲနသးစီဆှံ သိၣ်လိနဲၣ်ယုၤပှၤ တၢ်ထုကဖၣ်ဒီးတၢ်လုၢ်အံၤ ကမ့ၢ်တၢ်စီဆှံနီၢ်နီၢ်လၢဟဲခီဖျိသးလၢကစၢ် ပအိးထီၣ်ပသးမျးကယၤပှဲၤပှဲၤလၢကစၢ်ကမၤတၢ်စိတၢ်ကမီၤ ဒီးတၢ်လီၤလးအဂီၢ်န့ၣ်လီၤ. မ်ယွၤအလၤကပီၤအိၣ်ဖျါထီၣ် လၢတနံၤညါအံၤ ပတၢ်ထုကဖၣ်သကိး လၢတဘၣ်ချံတဖျၢၣ်အတၢ်နာ်လၢကစၢ်ယွၤမၤတၢ်သ့အဂီၢ်န့ၣ်တက့ၢ်. ကစၢ်သးဘိယွၤဧၢ, ပတံၤဆၣ်စ့ တဂီၤညါအံၤ ပထံၣ်ဟဲဘါသကိးတၢ်ဒီးပှၤ, အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး အကလ့ၢ်ပူၤလၢာ်အိၣ်, ဒီးအဝဲဒၣ် ဟးဝဲဒၣ်တမုာ်ဘၣ်, ဒီးပထံၣ်ဘၣ်အမဲာ်သ့ၣ်တဖၣ်ဒၣ်လဲာ် တဘျီဘျီကဖိသၣ်, ဒီးပမုၢ်လၢ်ဝဲဒၣ်လၢကစၢ်ယွၤ လၢပဘါထုကဖၣ်တ့ၢ်လၢအတံၤအဂီၢ်အံၤ တၢ်ဆူးတၢ်ဆါလၢအိၣ်ဒီးသ့ၣ်တဖၣ်ခဲလၢာ်စိာ်ကွံာ် ဒ်မုၢ်ထီၣ်ဒီးမုၢ်နုာ်, ဒီးနစိာ်ထီၣ်ကွံာ်ပတၢ်ဒဲးဘး, ဒီးပျၢ်ထီလၢသ့ၣ်ဖျၢၣ်ထူၣ်စုညါအလိၤန့ၣ်တက့ၢ်. ဟ့ၣ်က့ၤအီၤတၢ်သးဖှံ, ဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့, ပဒီပုၢ်ဝဲၢ်မုၣ်တၢ်လါအမိၢ် ပသ့ၣ်ညါဝဲဒၣ် မဟါကတနံၤဘၣ်ထီၣ်တၢ်ဆါဟံၣ်လၢအဘူၣ်သကိးဘါသကိးတၢ်ဒီးပှၤဝံၤန့ၣ်လီၤ. ကစၢ်သးဘိယွၤဧၢ, တၢ်ဆူးတၢ်ဆါအိၣ်ဝဲဒၣ်အကလုာ်ကလုာ်အမျိုးမျိုး လၢကမၤလီၤဘှံးပသးလၢတၢ်လဲၤတၢ်ဒီးကစၢ်ယွၤလၢဟီၣ်ခိၣ်မဲာ်ဖံးခိၣ်လီၤ. ဘၣ်ဆၣ်တၢ်မနုၤမးမၤယံၤပှၤဒီးကစၢ်ယွၤအတၢ်အဲၣ်တသ့ဘၣ်အဃိန့ၣ် ပဘါထုကဖၣ်လၢမိၢ်ကၠံဂီၢ်, န့ၢ်က့ၤအီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးတၢ်ဆူးတၢ်ဆါမၤတံာ်တာ်သ့ၣ်တဖၣ်အံၤခဲလၢာ် လၢပှၤနစၤရံးဖိယ့ၣ်ၡူးခရံာ်အမံၤ ကစၢ်ယွၤမၤဘျါက့ၤအီၤန့ၣ်တက့ၢ်. ပဒီပုၢ်ဝဲၢ်မုၣ်နီၢ်ဖိ ဖိဒိၣ်ခွါ ဘၣ်ဒိလၢသိလ့ၣ် ဒီးအိၣ်လၢတၢ်ဆါဟံၣ်စ့ၢ်ကီးလီၤ. ဘါထုကဖၣ်လၢဝဲဒၣ်အဂီၢ်, နစိနကမီၤလၢအိၣ်ဒီးနၤအံၤ ထိးအီၤမၤဘျါအီၤ ဒ်တၢ်ဘၣ်ကစၢ်ယွၤအသးအသိးန့ၣ်တက့ၢ်. ပတံၤဝ့ၣ်အူ ကစံၣ်လီၤဘၣ်ဝဲဒၣ် ဒီးကပှဲၤက့ၤဒီးတၢ်ဂံၢ်တၢ်ဘါ, ဒီပုၢ်ဝဲၢ်အဲၣ်ဒိးဝါတကးဒံးဘၣ် ပတံၤစၣ်အ့ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါစ့ၢ်ကီး ပနာ်သပှၢ်ကတၢၢ်လၢ ကစၢ်ယွၤအစိကမီၤလၢအဒိၣ်န့ၢ်တၢ်ဆါဟံၣ် ကမၤဘျါက့ၤ ကယဲၢ်မ့ၢ်တၢ်လၢအမၤတံာ်တာ်အီၤတၢ်ဆူးတၢ်ဆါန့ၣ်လီၤ. တကးဒံးဘၣ်ကစၢ်သးဘိယွၤ ပမၤဖီဖးမ့ၢ်ဂ့ၤ, ဒီပုၢ်ဝဲၢ် အ့သၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ဘါထုကဖၣ်လၢဖိခွါတူတူလ့လၢထံကျီလူအီၤမ့ၢ်ဂ့ၤ, ဒီးတကးဒံးဘၣ်ပဒီပုၢ်ဝဲၢ်လၢအိၣ်လၢတၢ်ဆါဟံၣ်သ့ၣ်တဖၣ်အံၤခဲလၢာ်အဂီၢ် တနံၤအံၤဘါထုကဖၣ်, ဒီးစံးဘျုးက့ၤကစၢ်ယွၤလၢကစၢ်ကမၤတၢ်လီၤလးသ့ၣ်တဖၣ်အံၤ တမ့ၢ်လၢပဃိဘၣ်, လၢပှၤနစၤရ့းဖိယ့ၣ်ၡူးခရံာ်အမံၤ ဒီးလၢယွၤအလၤကပီၤအဂီၢ်လၢပကလဲၤသကိးတၢ်ဆူညါ ဃုာ်ဒီးယွၤအတၢ်မၤတၢ်လီၤလးသ့ၣ်တဖၣ်အံၤန့ၣ်တက့ၢ်. ဘါထုကဖၣ်စ့ၢ်ကီး လၢပသူၣ်က့သးပှၢ်သ့ၣ်တဖၣ်လၢအိၣ်သကိးဒီးပှၤဒီး ဘါထုကဖၣ်လၢတၢ်သးတဖျၢၣ်ဃီ ဖံလါစ့ ဒီးဒူၣ်ဖိထၢဖိဆိၣ်ဂ့ၤအီၤ, အဝဲဘၣ်ကွၢ်ဆၢၣ်မဲာ်ဒီး နှလုံးသွေးကြောကျဉ်းလီၤ. တနံၤညါအံၤ ပဝဲသ့ၣ်တဖၣ် မ့ၢ်ဒၣ်ပတၢ်ဝံတၢ်ယိးလၢပပာ်ထီၣ်လၢကစၢ်ယွၤအမဲာ်ညါ, မၤဘျါက့ၤအီၤ ဆိၣ်ဂ့ၤအဖိခွါခံဂၤလၢ သွံၣ်ဆီးချိုသွေးတိုးသ့ၣ်တဖၣ်ကဘျါက့ၤ, တကးဒံးဘၣ် ပညါပှဲၤဖီနက့ၤအီၤ တၢ်ဂံၢ်တၢ်ဘါခီဖျိသးလၢနၤ, တကးဒံးဘၣ် ကစၢ်သးဘိယွၤ ပသ့ၣ်နီၣ်ဘါထုကဖၣ်စ့ၢ်ကီးဒံး ပညါလါစ့အိၣ်ဒံးဝဲဒၣ် လၢအသးစၢ် အဝဲဒၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဒီး cancer တၢ်ဆူးတၢ်ဆါ လၢဘၣ်ဆဲးဝဲဒၣ်ကသံၣ်ကသီဒီး အဝဲဒၣ်အသးလီၤဘှံးဒိၣ်မးလၢကသံၣ်ကသီသ့ၣ်တဖၣ်အံၤအဃိလီၤ. ဘါထုကဖၣ်စ့ၢ်ကီးလၢကစၢ်ကမၤဘျါက့ၤတၢ်ဆူးတၢ်ဆါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပပုၢ်ပီ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်တၢ်ဆူးတၢ်ဆါလၢမၤတံာ်တာ်ခီၣ်လ့ၢ်ခိၣ်ဆါတၢ်ဆူးတၢ်ဆါသ့ၣ်တဖၣ်အံၤ လၢကစၢ်ခရံာ်အမံၤ ကစၢ်ကမၤဘျါက့ၤန့ၢ်အီၤ, ဒီးပဝဲသ့ၣ်တဖၣ်ပနာ်ကစၢ်ယွၤမျးကယၤပှဲၤပှဲၤလီၤန့ၣ် တနံၤညါအံၤ ခီဖျိဘါထုကဖၣ် ဒီးပကနာ်အီၤ တုၤလီၤတီၤလီၤလၢယွၤမၤသ့န့ၣ်တက့ၢ်. ပတံၤသရၣ်ဆိ ကစၢ်သးဘိယွၤဧၢ ဆိၣ်ဂ့ၤအီၤ အဝဲဒၣ်အိၣ်ဒီးကလ့ၢ်တၢ်ဆူးတၢ်ဆါလၢမၤတံာ်တာ်အီၤ, ကစၢ်သးဘိမၤဘျါက့ၤအီၤ ဆိၣ်ဂ့ၤအီၤ, အဝဲမ့ၢ်ကစၢ်အဖိခွါတဂၤလၢဟ့ၣ်လုၢ်ထီၣ်တ့ၢ်လံသးလၢတၢ်ကွဲးလံာ်သ့ၣ်တဖၣ်, ဆိၣ်ဂ့ၤတၢ်ခဲလၢာ်ကဘၣ်လီၢ်ဘၣ်စး, ဒ်န့ၣ်အသိးပသ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ပညါအဲၣ်စ့ ဒူၣ်ဖိထၢဖိသ့ၣ်တဖၣ် နကဟ့ၣ်အီၤလီၤဆီဒၣ်တၢ်ဝဲသ့ၣ်ဒီမါဝၤခံဂၤလၢာ်, ညါအဲၣ်စ့ဝဲဒၣ်ဘၣ်ကွၢ်ဆၢၣ်မဲာ်ဒီး throat cancer ဘါထုကဖၣ်လၢအဂီၢ်လီၤ. မၤဘျါက့ၤတၢ်ဆူးတၢ်ဆါဆိၣ်ဘၣ်ဝၤ, အဝဲဒၣ်အသးဟိကဒီးအဃိ ကစၢ်သးဘိယွၤဧၢ ဘါထုကဖၣ်လၢအဝဲဒၣ်အဂီၢ်, ကစၢ်ကမၤဘျါက့ၤအီၤဒီးဆိၣ်ဂ့ၤအီၤ ဟ့ၣ်အီၤတၢ်စိတၢ်ကမီၤဝဲခီဖျိသးလၢနၤန့ၣ်တက့ၢ်. ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢပကသ့ၣ်နီၣ်ဘါထုကဖၣ်ထီဘိလၢအဝဲသ့ၣ်အဂီၢ်, လၢပတံၤသကိးဖးလ့မံၤပှၢ်ပိာ်မုၣ်အဂီၢ်မ့ၢ်ဂ့ၤ, ဃုာ်ဒီးပဖံအဲၣ်လၣ်ဖီမိၢ်အဂီၢ်မ့ၢ်ဂ့ၤ, ပတံၤသကိးမဲာ်သၣ် အဝဲဒၣ်ဘၣ်ကွၢ်ဆၢၣ်မဲာ်စ့ၢ်ကီး cancer တၢ်ဆူးတၢ်ဆါလၢသးပှၢ်ဆၢကတီၢ် ညါ design ထူမိၢ်, ဟ့ၣ်အီၤတၢ်စိတၢ်ကမီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါ အဝဲဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ်အီၤ, ဆိၣ်ဂ့ၤဒီးမၤစၢၤဘၣ်ဖံအ့ဖြ့ၣ်မိၢ် ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံးအဖုသးရဲၣ်ဘီပၢ်, ဒ်န့ၣ်အသိး ဖီစီအဖံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးဆိၣ်ဂ့ၤဒီးမၤစၢၤဘၣ် ကၠံအပၢ်မ့ၢ်ဂ့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တီကလုၢ်ထူအဖံ အဝဲဒၣ်ဒ်တထံၣ်တ့ၢ်ဆီၣ်တၢ်လၢၤဘၣ် ဘၣ်ဆၣ်မ့ၢ်ပှၤတဂၤလၢဘါယွၤဆူၣ်မး ဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အဖံမ့ၢ်ရံ ဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖံဆါအဝဲဒၣ်သးပှၢ်လံ 80 ဘျဲၣ်လံ ဘၣ်ကွၢ်ဆၢၣ်မဲာ်ဒီးတၢ်ကွၢ်ဆၢၣ်မဲာ်အကလုာ်ကလုာ် နကဟ့ၣ်အီၤတၢ်စိတၢ်ကမီၤ, ဒ်န့ၣ်အသိးကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဖုဖိကစၢၢ်ပၢ်မ့ၢ်ဂ့ၤ, အဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ် နကဟ့ၣ်အီၤတၢ်ဂံၢ်တၢ်ဘါ, အဖံထူဂ့ၤ ဟ့ၣ်အီၤတၢ်ဂံၢ်တၢ်ဘါ, ဖံမုၢ်မုၢ်ဝါမ့ၢ်ဂ့ၤ, ဖံခါရံၣ်ဖိမ့ၢ်ဂ့ၤ, ဒီပုၢ်ဝဲၢ်သးမုာ်အမိၢ်မ့ၢ်ဂ့ၤ, ဃုာ်ဒီးညါစၢ်တဖီအမိၢ်, ဒီးသူၣ်က့သးပှၢ်ဒ်အမ့ၢ်ဝဲဒၣ် ပညါကလါပှဲၤမိၢ်အမိၢ်သ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါ, သူၣ်က့သးပှၢ်သ့ၣ်တဖၣ် လိၣ်တၢ်ဂံၢ်တၢ်ဘါခီဖျိသးလၢနၤဒီး ကထံၣ်ဘၣ်အဖိသ့ၣ်တဖၣ် အဖိလဲၤတၢ်လၢတၢ်မ့ၢ်တၢ်တီမၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါဒီးဘၣ်ဆါ chemo သ့ၣ်တဖၣ်, ပညါသရၣ်မုၣ်မုၢ်တြီၤ ပနၢ်ဟူလၢအိၣ်တမုာ်ကဲၣ်ဆိးဘၣ် ဆိၣ်ဂ့ၤဘၣ်အီၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဝဲၢ်ခွါခိၣ်ဆၣ်ပၢမ့ၢ်ဂ့ၤ, ပတံၤသရၣ်မ့ၢ်ဆွ့, ကစၢ်သးဘိယွၤဧၢ နကဆိၣ်ဂ့ၤဘၣ် အံးထွဲကွၢ်ထွဲပၢဆှၢအီၤ ဟ့ၣ်အီၤတၢ်ဂံၢ်တၢ်ဘါ, ဒီးလဲၤဃုာ်တၢ်ဒီးညါဖီအဝၤ နဘျုးနဖှိၣ်ကိးဟဲက့ၤတုၤဂ့ၤဂ့ၤဘၣ်ဘၣ်လံ, တံၤကၠီၣ်လၢ ကစၢ်သးဘိဆိၣ်ဂ့ၤအီၤ, ဒ်န့ၣ်အသိးသရၣ်မုၣ်အါမုၣ်ဟဲက့ၤတုၤဂ့ၤဂ့ၤဘၣ်ဘၣ်လံ, နဘျုးနဖှိၣ်အဃိ ကစၢ်သးဘိတၢ်ဘျုးလီၤ. ဆိၣ်ဂ့ၤဒီးမၤစၢၤဘၣ်ပတံၤကီၢ်လါမ့ၢ်ဂ့ၤ, သရၣ်မုၣ်အ့ဘ့န့စၢ်, ဆိၣ်ဂ့ၤမၤစၢၤဘၣ်သရၣ်ဒိၣ်ထံမူဖိမုၣ်မ့ၢ်ဂ့ၤ, ညါတၢ်ယိာ်မ့ၢ်ဂ့ၤ, ကိးအူမ့ၢ်ဂ့ၤ, ဒီးတကးဒံးဘၣ် ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်မုၢ်လါပှဲၤဖီမ့ၢ်ဂ့ၤ, ကစၢ်သးဘိဆိၣ်ဂ့ၤအဝဲသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ် cancer တၢ်ဆူးတၢ်ဆါသ့ၣ်တဖၣ်အံၤ, တနံၤအံၤပဝဲဒံးပမၤတဘၣ်ဘၣ်, ဘၣ်ဆၣ်လၢတၢ်နာ်ပဝဲသ့ၣ်တဖၣ် ပထိးခရံာ်လၢတၢ်စူၢ်တၢ်နာ် ကစၢ်အစိကမီၤကဟးထီၣ်ဒီးမၤဘျါက့ၤအဝဲသ့ၣ်တဖၣ်, ဒီးတနံၤအံၤပတၢ်မုၢ်လၢ်အိၣ်ဒၣ်ကစၢ်ယွၤတဂၤလီၤ တၢ်အုၣ်အါတအိၣ်ဘၣ်. အဃိကစၢ်သးဘိနာ်သပှၢ်ကတၢၢ် ဒီးပသးလၢဒိၣ်မး လၢပအးလီၤဘၣ်အဝဲသ့ၣ်တဖၣ်ခဲလၢာ်လၢကစၢ်ယွၤအစုပူၤအဃိန့ၣ်လီၤ. ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ကလံၤတၢ်မၤတံာ်တာ်အီၤ, တံၤသကိးဖးဝ့ၢ်ဖိ ကစၢ်သးဘိလၢလီၢ်မံခိၣ် 2 နံၣ်ဘျဲၣ်လံ. ဒ်န့ၣ်အသိးမါဘီလ့ၣ်, ဒ်န့ၣ်အသိးကစၢ်သးဘိသရၣ်မုၣ်အဲၣ်မူဆ့အပၢ်မ့ၢ်ဂ့ၤ, ခုၣ်ဖီအဖု, ဒ်ဒီပုၢ်ဝဲၢ်ခွါကဲကဲ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်မုၣ် ဒီပုၢ်ဝဲၢ်မုၣ်လၢအမ့ၢ်ဒၣ် ပသ့ၣ်နီၣ်ဆၢဂ့ၤဆၢဝါဘၣ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး ကလံၤတၢ်မၤတံာ်တာ်မၤဖီနၢမူ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢ ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ပကွၢ်ထီၣ်တၢ်သးကညီၤဆူနၤ ဟ့ၣ်အီၤတၢ်စိတၢ်ကမီၤ ဟဲခီဖျိသးလၢကစၢ်အအိၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ တနံၤညါအံၤ ပမ့ၢ်ပှၤဂံၢ်စၢ်ဘါစၢ်အဃိန့ၣ် ပသးပ့ၤနီၣ်တၢ်သ့ ဒီးပဝဲသ့ၣ်တဖၣ်ပဘါထုကဖၣ်ဒၣ်လဲာ် ပသးသ့ၣ်တဖၣ်ကဒံကဒါသ့အဆၢကတီၢ်န့ၣ် တနံၤအံၤပလိၣ်ဘၣ်ကစၢ်ယွၤအစိကမီၤလၢကမၤတၢ်မျးကယၤပှဲၤပှဲၤလၢပတၢ်ကိးထီၣ်အံၤ, ကမ့ၢ်တၢ်ကိးထီၣ်လၢကစၢ်ယွၤမၤတၢ်သ့အဂီၢ်ဘါထုကဖၣ်လီၤ. ဂ့ၢ်လၢနကလုၢ်ကထါလၢအိၣ်ဒၣ်ကိးထီၣ်ယၤတက့ၢ် ကစံးဆၢသုလီၤ. ယကဒုးနဲၣ်သုတၢ်အဒိၣ်အယိာ်သ့ၣ်တဖၣ်လၢပဝဲသ့ၣ်တဖၣ်ပဆိကမိၣ်အီၤတသ့ဒၣ်လဲာ်အဃိန့ၣ်, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်အိၣ်သးအခဲအံၤ ဘါထုကဖၣ်လၢဘၢမိၢ်ပှၢ် ဝဲလီၢ်သ့ၣ်တဖၣ်သရၣ်သရၣ်မုၣ်ယဲၢ်ဂၤလၢတဘၣ်တၢ်ဖီၣ်ဒ်ပနၢ်ဟူလၢထူၣ်ဖျဲးထီၣ်လံအဃိ ကစၢ်အဘျုးအဖှိၣ်လီၤ. ဘၣ်ဆၣ်အဝဲသ့ၣ်ဘၣ်ဟ့ၣ်ကျိၣ်ဟ့ၣ်စ့လီၤအဃိ ပသ့ၣ်နီၣ်ဘါထုကဖၣ် လၢပဒီပုၢ်ဝဲၢ်သ့ၣ်တဖၣ်အံၤအဂီၢ် တကးဒံးဘၣ်ကစၢ်သးဘိယွၤတၢ်စိတၢ်ကမီၤ ပှၤလၢပၢတၢ်လၢဂုာ်ဟံးန့ၢ်တၢ်စိတၢ်ကမီၤသ့ၣ်တဖၣ်အံၤ ဒ်ပထံၣ်ဘၣ်အဝဲသ့ၣ် တမ့ၢ်ပှၤသ့ၣ်တဖၣ်လၢအလဲၤတၢ်လၢထံဖိကီၢ်ဖိတၢ်မ့ၢ်တၢ်ဘျုး လဲၤတၢ်လၢအဝဲသ့ၣ်တၢ်ဘၣ်သးအဃိ တနံၤအံၤတၢ်ပာ်ထီၣ်စီၤပၤပာ်လီၤစီၤပၤအိၣ်လၢကစၢ်အစုပူၤလီၤ. ပဆၢဂ့ၤဆၢဝါအဝဲသ့ၣ်တဖၣ် ကစၢ်သးဘိယွၤကမ့ၢ်ပှၤသ့ၣ်တဖၣ်လၢထံၣ်က့ၤတၢ်မ့ၢ်တီ ဒီးမူက့ၤလၢယွၤအလၤကပီၤအဂီၢ်လၢအဝဲသ့ၣ်တဖၣ်အတၢ်အိၣ်မူလၢကစၢ်ယွၤဟ့ၣ်အီၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ လၢတၢ်သ့ၣ်တဖၣ်အံၤအဃိ ပဒီပုၢ်ဝဲၢ်အါမးဘၣ်နုာ် CDM တနီၤနီၤဘၣ်ဃ့ၢ်မှံဟးဖျိးတုၤလၢကစၢၢ်ခိၣ်တနီၤ တုၤလၢထံဆၢကီၢ်ဆၢတနီၤ တကးဒံးဘၣ်ကစၢ်တုၤဝဲဒၣ်လၢပှၤအထံကီၢ်တနီၤ ဘါထုကဖၣ်လီၤ. ဆိၣ်ဂ့ၤဘၣ် လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိးသ့ၣ်တဖၣ်, လီၤဆီဒၣ်တၢ်ပဒီပုၢ်ဝဲၢ်လၢသုးက့သၢမ့ၢ်ဂ့ၤ ယဲၢ်မ့ၢ်ဂ့ၤ တကးဒံးဘၣ်လၢခၠီကီၢ်ကဆ့ၣ်ကီၢ်သ့ၣ်တဖၣ် ဒီးဒိၣ်တကယၤကီၢ် ပသ့ၣ်နီၣ်ဘါထုကဖၣ်လီၤ. ကစၢ်သးဘိလၢဆၣ်ပၢၤတပၤဒၣ်လဲာ် ပှၤသူၣ်ဘုသူၣ်ဟုဒၣ်လဲာ် ဘၣ်တၢ်ခးအီၤလၢကျိအဃိ ကစၢ်သးဘိယွၤဘါထုကဖၣ် လၢပှၤကစၢၢ်ခိၣ်ကလိကျါသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢဘၣ်ဒိဘၣ်ထံးဝဲဒၣ်လၢကျိသၣ်မလီၢ်သးသ့ၣ်တဖၣ် လၢဘၣ်ထီၣ်တဆါအံၤ ဆိၣ်ဂ့ၤဝဲသ့ၣ်ကိးဂၤဒဲး ဆိၣ်ဂ့ၤဘၣ်စ့ၢ်ကီးဒံး ပတံၤလၢဘၣ်ဒိဒီး မဲာ်ပိၢ်ဒီးဘၣ်ထီၣ်ဝဲဒၣ်တၢ်ဆါဟံၣ်လၢ ရန်ကုန်ဆေးရုံကြီး နကဆိၣ်ဂ့ၤအီၤ အံးထွဲကွၢ်ထွဲပၢဆှၢအီၤ နက့ၤအီၤ မၤလၤမ့ၢ်အဝၤ နက့ၤအီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤအီၤလဲၤဟုၣ်တၢ်ဒီးန့ၣ်တက့ၢ်. ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် ပအိၣ်ဒီးပှၤလၢအဖံးတၢ်မၤတၢ်သ့ၣ်တဖၣ် လၢပဒိၣ်တၢ်ဖံးတၢ်မၤ NGO တၢ်ဖံးတၢ်မၤ company တၢ်ဖံးတၢ်မၤ ဒီးတၢ်ဖံးတၢ်မၤဒ်ဘၣ်သ့ၣ်သ့ၣ်ခဲလၢာ် တမ့ၢ်ကလဲၤသးလၢအဂ့ၢ်အဂီၢ်ဘၣ် ဆိၣ်ဂ့ၤဝဲသ့ၣ်ကိးဂၤဒဲး လၢယွၤအတၢ်ဆိၣ်ဂ့ၤတလီၤတူာ်ဘၣ်န့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး တၢ်ထူစံးမၤဝဲခဲအံၤ တၢ်စူၢ်လီၤလံအဃိ ပှၤထူစံးမၤဝဲသ့ၣ်တဖၣ်ဆိၣ်ဂ့ၤအီၤ, ပှၤလၢအသူၣ်တၢ်ဖျးတၢ်သ့ၣ်တဖၣ်လၢကၠီၣ်ကရၢၢ်တၢ်ဖံးတၢ်မၤဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဆိၣ်ဂ့ၤဘၣ်ပှၤလၢအမၤကဆှီတၢ်ဖံးတၢ်မၤသ့ၣ်တဖၣ် လဲၤထီၣ်လၢတၢ်ဖံးတၢ်မၤလီၤလံ ဒူပျဲၢ်တၢ်ဘၣ်ဒိဘၣ်ထံး ဆၣ်ဖိကီၢ်ဖိကိးဆူၣ်ချ့ စူၢ်ဘၣ်ညါအထံကီၢ်မိၢ်ကဆီတဒု ကစၢ်သးသိၣ်က့ၤအီၤ ကန့ၢ်က့ၤဂ့ၤဘၣ်ဒီးအခီၣ်ပူၤလီၤ ကဘျါက့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ သးအိၣ်ဘါထုကဖၣ်လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး စံးဆၢသွံၣ်ဆၢဒီးနလိသ့ၣ်တဖၣ် ဘါထုကဖၣ်လၢအဂီၢ်လီၤဆီလီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပသရၣ်ဒိၣ်ယိၤသး နက့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံး ပတံၤသရၣ်ဒိၣ်ပနၢ်ဒိၣ်ဝဲဒၣ်ဟ့ၣ်လုၢ်ထီၣ်တ့ၢ်အသးလၢနၤကစၢ် လၢနၤလၢာ်လၢာ်ဆ့ဆ့လံ ဟ့ၣ်အီၤတၢ်စိတၢ်ကမီၤဟဲခီဖျိသးလၢနၤ ဒ်န့ၣ်အသိးသရၣ်ဒိၣ်မၤကူမ့ၢ်ဂ့ၤ ဒ်န့ၣ်အသိးအမိၢ်ထူသ့ၣ်တဖၣ် နက့ၤအီၤတၢ်ဂံၢ်တၢ်ဘါဟဲခီဖျိသးလၢနၤ ဒီးအံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပညါသရၣ်မုၣ်အ့ဆူၣ်အဂီၢ်မ့ၢ်ဂ့ၤ ဃုာ်ဒီး ပညါ Great လံအ့ ကစၢ်သးဆိၣ်ဂ့ၤအဝဲသ့ၣ်တဖၣ် နက့ၤအီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်စိတၢ်ကမီၤဟဲခီဖျိသးလၢနၤ ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤလၢအိၣ်ဆူၣ်ထီၣ်က့ၤလံ ဒီးလိၣ်ဘၣ်တၢ်ဂံၢ်တၢ်ဘါသ့ၣ်တဖၣ်စ့ၢ်ကီး ပတံၤတဝါလ့ပၢ် တံၤအဲၣ်ကီၢ်မူပၢ်သ့ၣ်တဖၣ် ဒီးပဒီပုၢ်ဝဲၢ်မူအ့ထူဝၤ နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤမၤလ့ၤပတံၤမ့ၢ်ဂ့ၤ မညါစၢ်ယွၤ အဲၣ်မ့ၢ်ဂ့ၤ နက့ၤအီၤတၢ်ဂံၢ်တၢ်ဘါဟဲခီဖျိသးလၢနၤ မညါကဘျၣ်ဖဲဆိၣ်ဂ့ၤအီၤန့ၣ်တက့ၢ်. ပသးအိၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးစံးဆၢဆါခီၣ်ဆၢဆါသ့ၣ်တဖၣ်အံၤခဲလၢာ်အဂီၢ်န့ၣ်လီၤ. မၤအဲၣ်မူအိၣ်လၢ Japan ဆိၣ်ဂ့ၤအီၤ အဝဲဒၣ်အစုခီၣ်မဲာ်သ့ၣ်တဖၣ်ထံနုာ်လီၤ. အဃိနကဆိၣ်ဂ့ၤမၤစၢၤဘၣ်အီၤလၢမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး မညါန့ၢ်သီမိၢ်မ့ၢ်ဂ့ၤ မညါန့ၢ်သါထူမိၢ်သ့ၣ်တဖၣ်လၢအဝဲသ့ၣ်စံးဆၢဆါခီၣ်ဆၢဆါဆိၣ်ဂ့ၤအီၤ ဆိၣ်ဂ့ၤဘၣ်ညါကဘျၣ်ဖဲဟ့ၣ်အီၤတၢ်ဂံၢ်တၢ်ဘါဟဲခီဖျိသးလၢနၤ ဒီးပညါထူဝါမ့ၢ်ဂ့ၤ ပညါတ့ၢ်တ့ၢ်နွဲၣ်မ့ၢ်ဂ့ၤ နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးလၢတၢ်ဆူးတၢ်ဆါမၤတံာ်တာ်အံၤ ကဘျါက့ၤဂ့ၤဘၣ်အီၤမၤစၢၤဘၣ်န့ၣ်တက့ၢ်. ပညါစ့သၣ် အဝၤသးဘိ နက့ၤအီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်အနီၢ်ကစၢ်နၤ ကအိၣ်ဆူၣ်ချ့စ့ၢ်ကီး ဘါထုကဖၣ်လီၤ. ကစၢ်သးဘိယွၤဧၢ ဘါထုကဖၣ်ဆၢဂ့ၤဆၢဝါဘၣ်တနံၤအံၤ ပဒီပုၢ်ဝဲၢ်လၢကနုာ်လီၤတၢ်ထုကဖၣ်တဲာ်နံၤကိးဂၤဒဲး ဟ့ၣ်အီၤတၢ်စိတၢ်ကမီၤဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်ပဒီပုၢ်ဝဲၢ်သ့ၣ်တဖၣ်လၢအဟုးအသးသ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး လီၤဆီဒၣ်တၢ် ပဒီပုၢ်ဝဲၢ်မုၣ်ချံမူ ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပမၤသရၣ်မုၣ်ထံဆၢ ဒ်န့ၣ်အသိးကစၢ်သးဘိယွၤ မနီၢ်ကျိ ဒ်န့ၣ်အသိးပ Crazy Paul ဒီပုၢ်ဝဲၢ်မုၢ်ရိ ဒီးတကးဒံးဘၣ်ကစၢ်သရၣ်မုၣ် Doctor ဂ့ၤထူ ဘါထုကဖၣ်လီၤ. ကစၢ်သးဘိပအဲၣ်ဒိးဘါထုကဖၣ်စ့ၢ်ကီးလၢပမၤထံမူဖီ ဒီးမွဲခံဂၤ အဝဲသ့ၣ်တဖၣ်ထီၣ်ပှၢ်ယံာ်လံ တဒိးန့ၢ်ဘၣ်ချံသၣ်ဆၢသွဲၣ်ဒံးဘၣ်အဃိ ပလိၣ်ဘၣ်ကစၢ်ယွၤလၢကဟ့ၣ်လီၤအဝဲသ့ၣ်ချံသၣ်ဆၢသွဲၣ်န့ၣ်လီၤ. ဒီးကစၢ်သးဘိယွၤဧၢ ပသ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ် လၢအိၣ်ဝဲဒၣ်လၢတၢ်လီၢ်လၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ် ဘူၣ်သကိးဘါသကိးတၢ်ဒီးပှၤတနီၤထံၣ်တၢ်လိၣ်သ့ၣ်တဖၣ်ဒီးဟ့ၣ်မၤဘူၣ်မၤတီၢ်သ့ၣ်တဖၣ်, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး တၢ်ဖံးတၢ်မၤကဘၣ်ဆိၣ်ဂ့ၤဆိၣ်ဝါလၢနၤ အံးထွဲကွၢ်ထွဲပၢဆှၢဝဲသ့ၣ်တဖၣ်, ဒီးတကးဒံးဘၣ် ပသ့ၣ်နီၣ်ဘါထုကဖၣ် ပဒီပုၢ်ဝဲၢ်ကစၢ်ဖိအမါ ပနၢ်ဟူလၢကစၢ်သးဘိယွၤအဖိဟးဂီၤလီၤ. ဘါထုကဖၣ်လၢကစၢ်ကတဲာ်ကတီၤန့ၢ်တၢ်ဂံၢ်တၢ်ဘါအခံ ဘၣ်အိၣ်လၢတၢ်ဆါဟံၣ်စ့ၢ်ကီး ဆှၢမၤဘျါက့ၤတၢ်ဆူးတၢ်ဆါခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး ဃုာ်ဒီးတနံၤညါအံၤ ယွၤပှၤမုၣ်ကိးဂၤဒဲး ပတၢ်ကွၢ်ထီၣ်တၢ်ဆူကစၢ်သးဘိယွၤအအိၣ်အံၤ, သးအိၣ်ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢဘၣ်တၢ်စၢဃာ်လၢတၢ်အီၣ်တၢ်အီသ့ၣ်တဖၣ် လီၤဆီဒၣ်တၢ် ပုၢ်ဒ့ခွါဃီသၣ်ထူဂီၢ် ဘါထုကဖၣ်လီၤလီၤဆီဆီ တၢ်စိတၢ်ကမီၤလၢအအိၣ်ဒီးခရံာ်အံၤန့ၣ် ကလီၤဘၣ်လၢအဝဲဒၣ်တၢ်အၢတၢ်သီလၢအိၣ်လၢအပူၤသ့ၣ်တဖၣ်အံၤခဲလၢာ်ဒီးတၢ်ဘၣ်လီၤက့ၤ ဒီးတၢ်မုာ်တၢ်ခုၣ်ကပၢၤက့ၤအီၤဒီးကဘၣ်ဆိၣ်ဂ့ၤလၢနၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤညါအံၤ ပကွၢ်ထီၣ်တၢ်သးကညီၤဆူနၤ, ဒီးတကးဒံးဘၣ် နဆှၢပှၤတုၤလၢ နွံဖးဖီလံ, နကဆိၣ်ဂ့ၤမၤစၢၤဘၣ်တနံၤညါအံၤ တၢ်ဘူၣ်ထီၣ်ဘါထီၣ်မ့ၢ်ဂ့ၤ, တၢ်ထုကဖၣ်တဲာ်နံၤသ့ၣ်တဖၣ်မ့ၢ်ဂ့ၤ, ကိးလၢခဲဆ့ ဆိၣ်ဂ့ၤဘၣ်စ့ၢ်ကီးဒံး တၢ်အိၣ်ဖှိၣ်တၢ်မၢလီၤ လၢမ့ၢ်ဒၣ်ကညီၣ်တ့ဒီးအ့ၣ်ယွၤလ့ပှၤလၢအဟ့ၣ်လီၤသးသရၣ်ကျိာ် ဒီးဟံၣ်ဖိဃီဖိမ့ၢ်ဂ့ၤ, သရၣ်မုၣ်လါမ့ၢ်စ့ၢ်ကီး ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး ဘၣ်ဆိၣ်ဂ့ၤလၢလါပှဲၤ ဒူၣ်ဖိထၢဖိသ့ၣ်တဖၣ်ကဘၣ်ဆိၣ်ဂ့ၤလၢနၤကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိ သ့ၣ်နီၣ်ဘါထုကဖၣ်စီၤခွ့ၡၢၣ်ခိၣ်နၢ်ဒီး ပှၤလၢမၤတၢ်သးခုကစီၣ်လၢခွ့ၡၢၣ်ကိးဂၤဒဲး MBC MCC သ့ၣ်တဖၣ် နကဆိၣ်ဂ့ၤအီၤ, ပကွၢ်ထီၣ်တၢ်သးကညီၤဆူနၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကသံၣ်သရၣ်သရၣ်မုၣ်သ့ၣ်တဖၣ်လီၤလီၤဆီဆီ ပဘါထုကဖၣ်လီၤ. အဂ့ၢ်ဒ်လဲၣ် ကစၢ်သး အဝဲသ့ၣ်တဖၣ်မ့ၢ်ပှၤအရ့ဒိၣ်ဆၢကတီၢ်ခဲအံၤ တၢ်ဆူးတၢ်ဆါဒီးတီၢ်, ဒီးပှၤဆူးပှၤဆါဒီးအါအဃိသတးန့ၣ် လၢပပှၤကလုာ်အကျါန့ၣ် ပအိၣ်ဒီး KBC တၢ်ဆါဟံၣ် ဘါထုကဖၣ်ဆၢဂ့ၤဆၢဝါသရၣ်သရၣ်မုၣ်သ့ၣ်တဖၣ် ကပူၤလၢဒီးတၢ်ဆူးတၢ်ဆါ, ဒီးနကဒီဒၢဝဲသ့ၣ်တဖၣ်ဒီး ကအိၣ်ဒီးတၢ်စံးတၢ်ကတိၤသ့ၣ်တဖၣ် လၢဒ်အဝဲသ့ၣ်မီထိၣ်အသိး အဝဲသ့ၣ်ကူစါတၢ်ပှၤမၤဘျါတၢ်မ့ၢ်ကစၢ်ယွၤလီၤ. အဃိဆိၣ်ဂ့ၤဘၣ် ပှၤလၢအမၤတၢ်လၢတၢ်ဆါဟံၣ်လၢ ကိးဂၤဒဲးဒီးကသံၣ်သရၣ်သရၣ်မုၣ်သ့ၣ်တဖၣ် ကိးဂၤဒဲးဆိၣ်ဂ့ၤအဝဲသ့ၣ်တဖၣ် ဒီးပှၤဘၣ်မူဘၣ်ဒါကိးဂၤဒဲးစ့ၢ်ကီးန့ၣ်တက့ၢ်. မုၢ်တနံၤ အဝဲသ့ၣ်တဖၣ်အတၢ်စူၢ်တၢ်သးခုကစီၣ်အံၤ ပှၤအါဂၤ, ပှၤအါကလုာ်, တၢ်ဘူၣ်တၢ်ဘါအါကလုာ်ကထံၣ်သ့ၣ်ညါက့ၤကစၢ်အီၤ မၤစၢၤဘၣ်န့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ်လၢမၤသကိးတၢ်လီၤ. ကစၢ်သးဘိယွၤ ပုၢ်ဒ့မုၣ်လၢဖီၣ်န့ၢ်ပှၤစဲးဖီကဟၣ် နကဆိၣ်ဂ့ၤအီၤဒိတၢ်ဂီၤ, ဆိၣ်ဂ့ၤစ့ၢ်ကီးအဝဲလၢမၤသကိးတၢ်, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီး အမိၢ်လၢဒ့တၢ် ပုၢ်ဒ့ခွါလၢပၢၢ်လီၤဆ့ၣ်နီၤ, ဒီးယွၤအပှၤမုၣ်သ့ၣ်တဖၣ်လၢသရိာ်လၢဟဲဘူၣ်သကိးဘါသကိးတၢ်မ့ၢ်ဂ့ၤ, ပဝဲလၢဘူၣ်သကိးဘါသကိးတၢ်လၢတၢ်လီၢ်တၢ်ကျဲတဒ်သိးလိာ်သးလၢကစၢ်တဂၤဃီအမဲာ်ညါမ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤ ပကွၢ်ထီၣ်တၢ်သးကညီၤဆူနၤ ပဆၢဂ့ၤဆၢဝါဘၣ်ဖိသ့ၣ်တဖၣ်လၢဘၣ်တၢ်စၢဃာ်လၢတၢ်အီၣ်တၢ်အီသ့ၣ်တဖၣ် အိၣ်တဘျုးဒံးတဘျုးဂၤလီၤ. ဆိၣ်ဂ့ၤဘၣ်အဝဲသ့ၣ်တဖၣ်န့ၣ်တက့ၢ်. ဆိၣ်ဂ့ၤဘၣ်ဒီးပဖိသ့ၣ်တဖၣ်လၢလဲၤမၤလိတၢ်, ဆိၣ်ဂ့ၤဘၣ်သရၣ်ပျီလါ, ကစၢ်သးဘိယွၤဟ့ၣ်အီၤတၢ်စိတၢ်ကမီၤ ဒီးကမ့ၢ်ကစၢ်ဖိခွါတဂၤလၢကျဲးစၢးတၢ်လၢတၢ်မၤလိမၤဒိးပူၤ အိၣ်ဒီးတၢ်ဒိကနၣ်, ဆိၣ်ဂ့ၤဘၣ်စ့ၢ်ကီးပုၢ်ဒ့ခွါလါဒိၣ်ထူ မ့ၢ်ဂ့ၤ သရၣ်မုၣ်ကၠူန့ၣ် သုးသ့ၣ်တဖၣ်တယံာ်ဘၣ် အဝဲသ့ၣ်က့ၤထီၣ်ဘၣ်က့ၤကၠိဂ့ၤဂ့ၤဘၣ်ဘၣ် ပဆၢဂ့ၤဆၢဝါဘၣ် လံာ်စီဆှံကၠိမ့ၢ်ဂ့ၤ တီၤကၠိသ့ၣ်တဖၣ်လၢအမ့ၢ်တီ ကအိးထီၣ်က့ၤသးအီၤ ဘါထုကဖၣ်လၢကစၢ်ယွၤန့ၣ်လီၤ. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤမၤတၢ်သးခုကစီၣ်ကိးဂၤဒဲး ဆၢကတီၢ်ခဲအံၤ ကစၢ်မၤတၢ်သးခုကစီၣ်အကျိၤအကွာ်သ့ၣ်တဖၣ် ဆီတလဲသးအဃိ ကစၢ်သးဘိယွၤတနံၤအံၤ ပကမ့ၢ်ပှၤသ့ၣ်တဖၣ်ပျဲကစၢ်ယွၤနဲၣ်ပှၤကျဲ တၢ်ဘါယွၤကၠိအဟဲသ့ၣ်ဟဲမံတသ့လၢၤဘၣ် ပကလဲၤလၢအဝဲသ့ၣ်တဖၣ်အအိၣ် ဒုးနၢ်ဟူကစၢ်ကလုၢ်ကထါ ဒီးဒုးမူထီၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ် အဂ့ၢ်ဒ်လဲၣ် တၢ်ဆၢကတီၢ်လၢပဝဲသ့ၣ်တဖၣ်အပဂီၢ် ကမၤအသးဒ်လဲၣ်န့ၣ် ပဝဲသ့ၣ်တဖၣ်ပမ့ၢ်တသ့ၣ်ညါဘၣ်ဆၣ် ကစၢ်ယွၤအတၢ်ဆၢကတီၢ်ဒ်တဆီတလဲဘၣ်. ပကအိၣ်ကတဲာ်ကတီၤသးလၢယွၤအတၢ်ဆၢကတီၢ်ခဲလၢာ်အဖီခိၣ်ကသ့အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဃ့သကွံာ်ညါထီၣ်တၢ်ဒီးကွၢ်ထီၣ်တၢ်သးကညီၤဆူနၤ, ဒီးပကိးထီၣ်တၢ်သးကညီၤဆူနၤအံၤ ပတမ့ၢ်ပှၤလၢပှဲၤသ့ၣ်တဖၣ်ဘၣ်အဃိ တၢ်လီၤတူာ်လီၤကာ်သ့ၣ်တဖၣ်မ့ၢ်တၢ်ဂံၢ်စၢ်ဘါစၢ် ကအိၣ်အါမံၤလၢပတၢ်ဃ့သကွံာ်ညါလီၤ. ဘၣ်ဆၣ်တနံၤအံၤ ပတၢ်ပာ်ဖှိၣ်ပသးအရ့ဒိၣ်ကတၢၢ်လီၤ. ပပာ်ဖှိၣ်ပသးသ့တၢ်လၢကစၢ်ယွၤ လၢမ့ၢ်ဒၣ်ခရံာ်လၢအိၣ်လၢပၢ်စုထွဲအဃိ ကစၢ်သးဘိယွၤ တၢ်တလၢတပှဲၤတၢ်အလိၣ်သ့ၣ်တဖၣ်ခဲလၢာ် ကစၢ်ယွၤကမၤပှဲၤက့ၤန့ၣ် အါန့ၢ်ဒံးတၢ်လၢပဃ့, ဂ့ၤန့ၢ်ဒံးတၢ်လၢပကိး, တကးဒံးဘၣ်ကစၢ်ယွၤကမၤပှဲၤ တနံၤအံၤကစၢ်ဖိမုၣ်ဖိခွါကိးဂၤဒဲး ပတၢ်ဆိကမိၣ်လၢအဘၣ်ကစၢ်ယွၤအသးအံၤ ဒီးဒုးလၢထီၣ်ပှဲၤထီၣ်ပဟံၣ်ဖိဃီဖိ ကမ့ၢ်ခရံာ်ဖိဟံၣ်မူဃီပူၤလၢယွၤပၢအီၤ, ဒီးတၢ်ဖံးတၢ်မၤလၢအဖံးမၤသ့ၣ်တဖၣ် ကထံၣ်ဒီးပှၤလၢအမၤသကိးတၢ်လၢအဂ့ၤ, ဒီးခိၣ်နၢ်လၢအဂ့ၤသ့ၣ်တဖၣ်တကးဒံးဘၣ် ကစၢ်သးဘိယွၤထံကီၢ်တဘ့ၣ် ကစၢ်ကတဲာ်ကတီၤက့ၤ ကစၢ်ယွၤအပှၤလၢပၢက့ၤတၢ်လၢထံကီၢ်တဘ့ၣ် ကမ့ၢ်က့ၤလၢယွၤအလၤကပီၤမၤစၢၤဘၣ်န့ၣ်တက့ၢ်. ကိးထီၣ်တၢ်သးကညီၤဆူနၤ, ဃ့သကွံာ်ညါထီၣ်တၢ်အံၤ, ပလၢ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်, ဒီးတြူာ်ကွံာ်န့ၢ်ပတၢ်အၢတၢ်သီသ့ၣ်တဖၣ်ခဲလၢာ်, ပတၢ်ထိၣ်ကဆှၣ်လီၤပသးဒီးဆီၣ်လီၤသးလၢကစၢ်ယွၤအမဲာ်ညါ လုၢ်ထီၣ်တၢ်လုၢ်တလုၢ်န့ၣ် ကမ့ၢ်တၢ်လုၢ်လၢမူစီဆှံ, ဒီးကမ့ၢ်တၢ်လုၢ်လၢအဘၣ်ကစၢ်ယွၤအသးလၢပတၢ်အးလီၤသးလၢနစုပူၤ, ဒီးဆိၣ်ဂ့ၤတနံၤအံၤပှၤလၢအမၤသကိးတၢ်လၢလီၢ်ကျဲသနၢၣ်တၢ်ကိးဂၤဒဲးစုာ်စုာ်န့ၣ်တက့ၢ်. ဃ့သကွံာ်ညါထီၣ်တၢ်တမ့ၢ်လၢပတၢ်ဂ့ၤတၢ်ဝါဘၣ်, ထဲဒၣ်လၢ ပှၤနစၤရ့းဖိယ့ၣ်ၡူးခရံာ်မ့ၢ်ဘါထုကဖၣ်လုၢ်ထီၣ်တၢ်လုၢ်စံးဘျုးဒီးအးလီၤတၢ်ခဲလၢာ်လၢ ယွၤအလၤကပီၤလီၤ. တၢ်အံၤပၢ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ကျဲထီၣ်မဲာ် လၢနၢ်ပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလဲၤပတမ့ၢ်နၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ ဒီးဟ့ၣ်လီၤသုလၢတၢ်ဃူတၢ်ဖိးလၢပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ လၢအပှ့ၤက့ၤပှၤ, ဒီးကတဲာ်ကတီၤန့ၢ်တၢ်န့ၢ်သါခဲလၢာ်ဃုာ်ဒီးပှၤမူခိၣ်ဖိ, ခီဖျိလၢခရံာ်တၢ်ဃူတၢ်ဖိးအံၤ တၢ်အိၣ်မူလၢအသူၣ်လီၤသးလၢကစၢ်အပူၤ ကိးဒံနီၢ်ဂၤဒဲး ပကအိၣ်ကတဲာ်ကတီၤသး, ဒီးတၢ်အိၣ်မူလၢအပၢၢ်ဒံးထံကလဲာ်ဒံးမဲာ် မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးထူထူတီတီန့ၣ်တက့ၢ်.